ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် လါ November ထီၣ်ဝဲဒၣ် 5 သီဒီး 2025 န့ၣ်န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးတဲသကိးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်န့ၣ် မ့ၢ်ဝဲဒၣ်ဘၣ်ဃးဝဲဒၣ်ဒီး တၢ်ဂ့ၢ်လၢဟဲကဲထီၣ်သးလၢပှၤကညီဖိအကျါ ဒီးထံရူၢ်ကီၢ်သဲး, ဒီးယကဆဲးတဲဝံၤဝဲဒၣ် ယဘၣ်ဃးဝဲဒၣ်လၢတၢ်လၢပဘၣ်မၤအီၤ လၢဖိၣ်ဃဲကီၢ်ချၢကဘၣ်မၤဝံၤဝဲဒၣ်လၢနံၣ် 2025 ဝဲအံၤ တၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်န့ၣ်လီၤ. အဃိဒီးပပှၤကညီအတၢ်ဂ့ၢ်ပိာ်ထွဲလၢပဘၣ်မၤတၢ်လၢအလီၤဆီသ့ၣ်တဖၣ်အံၤန့ၣ်န့ၣ် ပှၤအါဂၤထံၣ်ဝဲဒၣ်အါမံၤအါကလုာ်, နာ်သက့န့ၣ်ဒီး တၢ်မ့ၢ်တၢ်တီနီၢ်နီၢ်လၢဖိၣ်ဃဲကီၢ်ချၢပဒိၣ်ကဘၣ်တဲဝံၤတဲတဲာ်ဝဲဒ်ပှၤသူၣ်က့သးပှၢ် အိၣ်လၢသီသံၣ်ခီၣ်ထံးမ့ၢ်ဂ့ၤ, အိၣ်လၢသီသံၣ်ကပၤမ့ၢ်ဂ့ၤ, အိၣ်လၢသီသံၣ်ခိၣ်မ့ၢ်ဂ့ၤ, ဟ့ၣ်ကွံာ်ဖးတၢ်အသိးန့ၣ်ဒီး ဖိၣ်ဃဲကီၢ်ချၢပဒိၣ်ဝဲအံၤ ကဟံးဒီးမူဒါဒီးကမၤဝဲဒ် တၢ်သ့အိၣ်ဒီးဒ်မူဒါလီၤဘၣ်အသိးန့ၣ်လီၤ. အဃိဒီး တၢ်ဂ့ၢ်လၢယအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲအံၤန့ၣ်န့ၣ် ပသ့ၣ်ညါလီၤ ပှၤကိးဂၤဒဲးလိၣ်ဘၣ်တၢ်ဃူတၢ်ဖိး, နၤယၤပလိၣ်ဘၣ်တၢ်ဃူတၢ်ဖိးန့ၣ်လီၤ. နာ်သက့ဒီးတၢ်ဃူတၢ်ဖိးန့ၣ် ထီဘိအံၤပတဲတ့ၢ်န့ၣ်လီၤ. ကးထီၣ်သးလၢပှၤတဂၤ, ကးထီၣ်သးလၢဟံၣ်တဒူၣ်, ကးထီၣ်သးလၢသဝီတဖျၢၣ်, ဒီးလဲၤဝဲဒၣ်တဆီတဆီန့ၣ်လီၤ. ပမ့ၢ်တကးထီၣ်နီတပူၤနီတကရၢ အဝဲဟဲလီၤတဲာ်ပြူၤ ဒီးထံဒီကီၢ်န့ၣ်ဒီး အဝဲန့ၣ်တမ့ၢ်ဘၣ်. အဝဲန့ၣ်တမ့ၢ် တၢ်ဃူတၢ်ဖိးတဲလီၤတဲာ်လၢမူခိၣ်ပြူၤလၢပှၤကိးဂၤဒဲးအဖီခိၣ်ဘၣ်. နာ်က့တၢ်ဃူတၢ်ဖိးအကျဲအိၣ်ဒ်လဲၣ်ဟီန့ၣ်ဒီး ထံဖိကီၢ်ဖိကမျၢၢ်ကဘၣ်ထံၣ်ဝဲ ကသ့ၣ်ညါဝဲအဂီၢ်န့ၣ်ဒီး ဖိၣ်ဃဲကီၢ်ချၢဟံးန့ၢ်တၢ်ဆၢကတီၢ်ဝဲအံၤ ဒီးကဘၣ်ပာ်ဖျါထီၣ်ဝဲဒၣ် ဒုးသ့ၣ်ညါက့ၤထံဖိကီၢ်ဖိကမျၢၢ်ဒ်သိးလၢပှၤကနၣ်တၢ်ဖိကိးနီၢ်ဂၤဒဲး ကသ့ပဲာ်ထံနီၤဖးတၢ်အိၣ်သး လၢမုၢ်မဆါတနံၤလၢကွၢ်ဝဲဖျါ ပဝဲလၢပကွၢ်တၢ်ဖျါသ့ၣ်တဖၣ် ပမ့ၢ်တတဲဘၣ်ပှၤလၢအမဲာ်တထံၣ်တၢ်သ့ၣ်တဖၣ်န့ၣ်ဒီး တၢ်ဒဲးဘးန့ၣ်ကလီၤတဲာ်လၢပခိၣ်, တၢ်သွံၣ်န့ၣ်ကဟဲက့ၤကဒါက့ၤလၢပခိၣ်, ပမဲာ်ထံၣ်တၢ်လံတက့ၢ် ပှၤလၢအမဲာ်တထံၣ်တၢ်သ့ၣ်တဖၣ် ပမ့ၢ်တဒုးနဲၣ်ဖျါအီၤဘၣ်, ပသ့ၣ်ညါဒ်သိးအမဲာ်ချံကထံၣ်ထီၣ်တၢ်အဂီၢ်ဒီး ပဘၣ်ပမူပဒါအိၣ်ဝဲဒၣ် လၢပှၤလၢအထံၣ်တၢ်သ့ၣ်တဖၣ် ဒီးပှၤလၢအနၢ်ပၢၢ်နၢ်ဘှါတၢ်သ့ၣ်တဖၣ်အံၤ ပမူပဒါအိၣ်ကိးနီၢ်ဂၤဒဲးန့ၣ်လီၤ. အဃိန့ၣ်ဒီးတဟါညါန့ၣ်ဒီး တၢ်ဂ့ၢ်ဟီန့ၣ်ဒီးမ့ၢ်ဒၣ်ယအဲၣ်ဒိးတဲဝဲဒၣ် တၢ်ဂ့ၢ်လၢအဘၣ်ထွဲဝဲဒၣ်ဒီး လၢယတဲတ့ၢ်လၢမဟါတဟါအသိး ဘၣ်ဃးဒီးတၢ်ပိာ်ထွဲန့ၣ်လီၤ. ပကီၢ်သူလ့ၤကအိၣ်ဖျါထီၣ်က့ၤအဂီၢ်န့ၣ်ဒီး ပှၤအါဂၤနာ်ဝဲဒၣ်, ဒီးထံဂုၤကီၢ်ဂၤနာ်ဝဲဒၣ်, ဒီးကညီဖိလၢအိၣ်လၢကီၢ်ချၢသ့ၣ်တဖၣ်နာ်ဝဲဒၣ်န့ၣ်လီၤ. ကီၢ်ကိးပူၤသ့ၣ်တဖၣ်န့ၣ်ဒီး မုၢ်လၢ်ဝဲဒၣ် ပှၤအိၣ်လၢကီၢ်ချၢသ့ၣ်တဖၣ် ကညီဖိလၢကီၢ်ကိးပူၤ ဒီးကညီဖိလၢကီၢ်ချၢန့ၣ်ဒီး နာ်ဝဲဒၣ်သပှၢ်ကတၢၢ်လၢ ဆၢကတီၢ်အိၣ်ဝဲဒၣ်လၢပကဘၣ်မၤသကိးဖီၣ်လိာ်ပစုန့ၣ်လီၤ. ပှၤအါဂၤအိၣ်လၢထီဒါဝဲဒၣ်တၢ်ဝဲအံၤ မ့ၢ်ဖိၣ်ဃဲပဒိၣ်ဒီးအဝဲ လၢကသူၣ်ထီၣ်ကီၢ်သူလ့ၤအဂီၢ်န့ၣ် လ့ၤတက့ၢ် နပာ်တ့ၢ်ဝဲဒၣ်ပှၤကီၢ်သူလ့ၤဖိလၢအိၣ်လၢကီၢ်သူလ့ၤပူၤတသ့ဘၣ်န့ၣ်န့ၣ် အန့ၣ်မ့ၢ်ဒၣ်ဖိၣ်ဃဲကီၢ်ချၢ အတၢ်ဂ့ၢ်မိၢ်ပှၢ်လၢကဘၣ်ပာ်ဝဲဒၣ်လၢတၢ်ဆိကမိၣ်မ့ၢ်လၢအသးပူၤမ့ၢ်ဂ့ၤ, အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲန့ၣ်လီၤ. ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် တၢ်လၢယကတဲအီၤတဟါညါဒ်အရ့ဒိၣ်, အရ့ဒိၣ်ဒီး မ့ၢ်ဒၣ်တၢ်အိးထီၣ်က့ၤကမျၢၢ်သ့ၣ်တဖၣ်အမဲာ်, ဒ်သိးယတဲတ့ၢ်န့ၣ်လီၤ. ကမျၢၢ်လၢအတထံၣ်တၢ်သ့ၣ်တဖၣ် ထံၣ်တၢ်ကဒုကယီၢ်သ့ၣ်တဖၣ် တဟါညါန့ၣ်ဒီး ဖိၣ်ဃဲကီၢ်ချၢကကဲထီၣ်ဝဲဒၣ်ကသံၣ်သရၣ်အဂ့ၤကတၢၢ် လၢသုဂီၢ် လၢကကျဲးစၢးတဲလၢအဂ့ၤကတၢၢ် ဒ်သိးလၢသုကနၢ်ပၢၢ်, ဒီးတၢ်ဆူးတၢ်ဆါလၢအမၤဘၣ်ဒိဆါသုမဲာ်ချံသ့ၣ်တဖၣ်, ဒီးတၢ်လၢအမၤကပြူၤကပြီၤ မၤကဒုကယီၢ်သုမဲာ်ချံ လၢသုထံၣ်တၢ်ရှဲသ့ၣ်တဖၣ် ဒ်သိးသုမဲာ်ချံ တၢ်ဆူးတၢ်ဆါဝဲကဘျါက့ၤအဂီၢ်န့ၣ်လီၤ. ဝံသးစူၤဟဲနုာ်လီၤဒီးဟ့ၣ်ဂံၢ်ဘါဘၣ်က့ၤ တဟါညါအံၤ တၢ်ကတိၤသ့ၣ်တဖၣ် ဒီး share ဘၣ် comment ဘၣ်, အဝဲန့ၣ်မ့ၢ်တၢ်လၢဖိၣ်ဃဲကီၢ်ချၢပဒိၣ်အဲၣ်ဒိးတဲန့ၣ်လီၤ. တချုးဒံးလၢပလဲၤဒံးလၢ တၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ကတိၤဝဲဒၣ်တထံၣ်ဒ်န့ၣ်လီၤ. သုဝဲဒၣ်သုအိၣ်လၢကီၢ်ချၢ, နဲနအိၣ်လၢကီၢ်ချၢ, နအိၣ်လၢကီၢ်ချၢအဃိန့ၣ်ဒီး နတသ့ၣ်ညါဝဲဒၣ် ပှၤအိၣ်နီၢ်နီၢ်ပှၤလၢအဘၣ်တူၢ်တၢ်လၢအိၣ်လၢကီၢ်ပူၤသ့ၣ်တဖၣ်ဘၣ်. အဃိဒီးတဘၣ်တဲနါစိၤတၢ်တဂ့ၤ. ခိၣ်နၢ်အိၣ်ဒီးအတၢ်ရဲၣ်တၢ်ကျဲၤ, ခိၣ်နၢ်အိၣ်ဒီးအတၢ်ကူၣ်ထီၣ်ဖးလီၤ, ခိၣ်နၢ်ကမၤဒ်လဲၣ်ဒ်လဲၣ်န့ၣ်ဒီး ခိၣ်နၢ်သ့ၣ်ညါဝဲဒၣ်န့ၣ်လီၤ. လၢတၢ်ဂ့ၢ်တထံၣ်အံၤအဖီခိၣ်န့ၣ်ဒီး ခီဖျိလၢဖိၣ်ဃဲကီၢ်ချၢအံၤ ဟဲအိၣ်ဘၣ်လၢထံဒိၣ်ကီၢ်လဲၢ်, ဒီးတသ့ၣ်ညါတၢ်ခဲလၢာ်ခဲဆ့ဘၣ်သနာ်က့ လၢတၢ်ကတိၤတထံၣ်ညါအံၤအဖီခိၣ်န့ၣ်ဒီး အဲၣ်ဒိးဒုးနၢ်ဟူက့ၤ, အဲၣ်ဒိးဒုးနၢ်ပၢၢ်က့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ, ပှၤလၢအနၢ်ဃၢသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢအမဲာ်ချံတထံတဆးသ့ၣ်တဖၣ်အဂီၢ်မ့ၢ်ဂ့ၤ, အဝဲယန့ၢ်တၢ်ဆၢကတီၢ်ဝဲန့ၣ်လီၤ. တၢ်မၤတခါလၢပှၤတဒုးသ့ၣ်ညါပှၤတဘူၣ်ဘၣ်, တၢ်မၤတခါလၢပှၤတဒုးသ့ၣ်ညါဒၣ်ပထံဖိကီၢ်ဖိဘၣ်, ပထံဖိကီၢ်ဖိလၢဘၣ်လုၢ်ထီၣ်အသွံၣ်အထံ, ဘၣ်ဟ့ၣ်လီၤကွံာ်အသးသမူဒီးတၢ်တခါလၢထံဖိကီၢ်ဖိတသ့ၣ်ညါဝဲဘၣ်, အိၣ်ဒၣ်ထံဖိကီၢ်ဖိသ့ၣ်ညါဝဲဒၣ်တမံၤလီၤလၢခိၣ်နၢ်န့ၣ်အိၣ်ဒီးတၢ်ရဲၣ်တၢ်ကျဲၤလီၤဝဲန့ၣ်ဒီး မ့ၢ်ဒၣ်တမျိးတမျာ်အတၢ်ဖံးတၢ်မၤန့ၣ်လီၤ. တၢ်ကတိၤဝဲဒုးဆါ နာ်က့ဒီးမ့ၢ်တၢ်ကတိၤလၢအမ့ၢ်တီန့ၣ်လီၤ. နခီယအဲၣ်ဒိးလၢထံဖိကီၢ်ဖိကမျၢၢ်ကိးနီၢ်ဂၤဒဲး, ဝံသးစူၤ သုးခိၣ်သုးနၢ် မ့ၢ်တဲဝဲဒၣ်လၢတၢ်ရဲၣ်တၢ်ကျဲၤအိၣ်လီၤ, တၢ်ရဲၣ်တၢ်ကျဲၤအိၣ်လီၤန့ၣ်ဒီး တၢ်ရဲၣ်တၢ်ကျဲၤအိၣ်လၢပှၤတဲပၠးန့ၢ်သုတဘူးဘၣ်န့ၣ်န့ၣ် မ့ၢ်ဒၣ်တမူတမျၢ်တၢ်ဖံးတၢ်မၤန့ၣ်လီၤ. တၢ်လၢတမျၢ်တၢ်ဖံးတၢ်မၤန့ၣ် နီတဘျီန့ၣ် တတဲပၠးန့ၢ်ဘၣ်. ပှၤကအီၣ်ဟုၣ်တၢ်တဂၤန့ၣ် ကလဲၤတဲ ကလဲၤအီၣ်ဟုၣ်နတၢ်န့ၣ်ဒီး တတဲဝဲဘၣ်. အဝဲန့ၣ်ပဘၣ်သ့ၣ်ညါ ဒီးယနာ်သပှၢ်ကတၢၢ်လၢတၢ်ဝဲအံၤဒ်ယကနုာ်လီၤတဲဝဲဒၣ်အဂ့ၢ်ကျိၤ detail ကလီၤဝဲဒၣ်, ယကဘိးကၢ်လီၤတက့ၢ်ဖိတက့ၢ်ဖိဒ်သိးသုကနၢ်ပၢၢ်ဝဲဒၣ်အဂီၢ်န့ၣ်လီၤ. အဃိဒီးလၢညါပဆိကမိၣ်ဒ်န့ၣ် တၢ်ဂ့ၢ်ဝဲဒၣ်ယတဲတ့ၢ်တဘျုးဘျီလံ. နာ်က့ဒီးခီဖျိတၢ်ဂ့ၢ်ဝဲပှၤတနီၤနၢ်ပၢၢ်လံ, တနီၤနီၤတနၢ်ပၢၢ်ဒံးအီၤအိၣ်ဒီဒူၣ်အဃိန့ၣ်ဒီး ယအဲၣ်ဒိးဟံးန့ၢ်တၢ်ဆၢကတီၢ်ဝဲန့ၣ်လီၤ. တၢ်န့ၣ်ဒီးပှၤတဂၤလၢမ့ၢ်တဲဝဲဒၣ်တၢ်ရဲၣ်တၢ်ကျဲၤအိၣ် ပတၢ်ရဲၣ်တၢ်ကျဲၤအိၣ် ပတၢ်ရဲၣ်တၢ်ကျဲၤအိၣ်န့ၣ် ပဒုးတၢ်န့ၣ်ဒီး မတၤလုၢ်အီၣ်ပှၤလဲၣ် မ့ၢ်ဒၣ်ထံဖိကီၢ်ဖိလုၢ်အီၣ်ပှၤန့ၣ်လီၤ. ဒီးတၢ်ရဲၣ်တၢ်ကျဲၤတုၤဒၣ်လၢထံဖိကီၢ်ဖိတသ့ၣ်ညါဝဲဘၣ်န့ၣ်ဒီး အဝဲန့ၣ်နသ့ၣ်ညါလီၤ မ့ၢ်တၢ်မနုၤအတၢ်ဖံးတၢ်မၤလဲၣ်န့ၣ်လီၤ. အဃိန့ၣ်ဒီး သုတဘၣ်ဟဲတဲယၤလၢ ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤ, နဟးတဲလီၤန့ၣ်ဒီး ခိၣ်နၢ်တၢ်ဘံၣ်တၢ်ဘၢဘၣ် ဟဲဖျါထီၣ်က့ၤဝဲဒၣ်, ခိၣ်နၢ်တၢ်ရဲၣ်တၢ်ကျဲၤဘၣ် လီၤဂာ်လၢနတဲတၢ်န့ၣ်ဘျီ ဖျါထီၣ်က့ၤ ပယီၤသ့ၣ်ညါဝဲ ဖဲသုမဲာ်ချံလၢအကွၢ်တၢ်ကဒုကယီၢ်သ့ၣ်တဖၣ်န့ၣ်ဒီး တဟါညါအံၤန့ၣ်ဒီး ဝံသးစူၤ ကနၣ်မဲာ်ထံ, ဒ်သိးလၢနတၢ်ဆါကဘျါအံၤ နမဲာ်ချံအတၢ်ဆါကဘျါက့ၤအဂီၢ်န့ၣ်ဒီး ကနၣ်အီၤထံထံဒီးဆိကမိၣ်အီၤ မ့ၢ်ယိာ်တစဲးဖိ, ပှၤတဲအသိးဒီး ပှၤသးပှၢ်တဲတဘၣ်ဂုၤဂုၤနါစိၤခိၣ်တဂ့ၤ, တဘၣ်ကျၢၤလီၤနါစိၤခိၣ်တဂ့ၤ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ ပ KNU အနံၣ် 60, 70, 80 န့ၣ်ဒီး အအိၣ်ဒၣ်တၢ်ရဲၣ်တၢ်ကျဲၤမၤမၤလီၤ. ဒီးတၢ်ရဲၣ်တၢ်ကျဲၤလၢထံဖိကီၢ်ဖိတသ့ၣ်ညါဝဲဘၣ် ထီဘိန့ၣ်ဒီး ပသ့ၣ်ညါန့ၣ်လီၤ. တၢ်လၢသ့ၣ်ညါဝဲတမံၤ ထံဖိကီၢ်ဖိသ့ၣ်ညါတမံၤဒီး ပထံ သုးမုၢ်သံၣ်ဘိလၢတၢ်ဟဲဃ့ဒီးမ့ၢ် တၢ်ခိတၢ်သွဲလၢတၢ်ဃ့ဒီးဝဲမ့ၢ်ဂ့ၤန့ၣ်ဒီး ထံဖိကီၢ်ဖိသ့ၣ်ညါန့ၣ်မ့ၢ်ဒၣ် ကီၢ်သူလ့ၤထံသဘျ့ကီၢ်သဘျ့အဂီၢ်န့ၣ် ပှၤကဒုးန့ၢ်ထံဒုးန့ၢ်ကီၢ်အဂီၢ်န့ၣ်လီၤ. အိၣ်ဒၣ်ထဲန့ၣ်လီၤ. ဘၣ်ဆၣ်ဒီးတၢ်ကဒုးန့ၢ်ထံဒုးန့ၢ်ကီၢ်ဝဲန့ၣ် ကီၢ်ဖဲလဲၣ်တဘ့ၣ်လဲၣ်မးန့ၣ်ဒီး တုၤလၢပသ့ၣ်ညါဘၣ်န့ၣ်ဒီး အကီၢ်တဘ့ၣ်န့ၣ် လၢ KNU ဒုးဝဲမုၢ်မဆါတနံၤညါန့ၣ်ဒီး တမ့ၢ်ဝဲဒၣ် ကီၢ်တဘ့ၣ်ဃီလၢ ပပှၤကလုာ်အိၣ်ဝဲအံၤ, ဒီးတၢ်ကသ့သ့ၣ်ညါပာ်ကဲအီၤ တၢ်ကပာ်လုၢ်ပာ်ပှ့ၤအီၤကိးဂၤလီၤလီၤဆီဆီ လိာ်အသးဒီးကီၢ်ပယီၤန့ၣ်န့ၣ် ကဘၣ်မ့ၢ်ကီၢ်တဘ့ၣ်လၢအတမ့ၢ်အိၣ်လၢကီၢ်ပယီၤအပူၤဘၣ်န့ၣ်ဒီး တမ့ၢ် KNU ဂဲၤလိာ်ဝဲဘၣ်. ဒီးပမ့ၢ်တဲဒၣ်ဒ်အဃိန့ၣ် ပှၤအိၣ်ဒံးတနီၤလၢ တဆှါတပျီဘၣ်, ပမ့ၢ်တဲလၢတဆှါတပျီသ့လီၤ. အဝဲတဲဝဲဒၣ်လၢ ဝဲဒၣ်အံၤ ပကဲပှၤကညီဒီး ပပာ်က့ၤပဒုၣ်ပဒါလၢပှၤကညီ ပတပာ်ပဒုၣ်ပဒါလၢပယီၤလၢၤဘၣ်. တၢ်ကတိၤန့ၣ်အိၣ်ဝဲဒၣ်ဒ်န့ၣ် တၢ်နီၢ်နီၢ်ဟီန့ၣ်ဒီး အမ့ၢ်လီၤ. ပှၤလၢအသးဟ့ဝဲဒၣ် ကီၢ်သူလ့ၤဒီး ပှၤအဲၣ်ဒိးမၤလီၤမၢ်ဒီးကီၢ်သူလ့ၤဒီး အနီၢ်ကီၢ်န့ၣ်ဒီး မ့ၢ်ပဒုၣ်ပဒါခဲလၢာ်န့ၣ်လီၤ. ပဒုၣ်ပဒါခဲလၢာ်န့ၣ်လီၤ. ပဒုၣ်ပဒါန့ၣ်အိၣ်ဝဲဒၣ်အပတီၢ်တဖၣ်အပတီၢ်န့ၣ်လီၤ. ပဒုၣ်ပဒါလၢပဟဲအိၣ်ဖျဲၣ်လီၤန့ၣ်န့ၣ်အိၣ် ဒ်သိးပယီၤလၢပတအိၣ်ဖျဲၣ်အီၤန့ၣ် ကဲပဒုၣ်ပဒါလံ ပှၤသ့ၣ်တဖၣ်န့ၣ် ဒီးပှၤတဂၤလၢပဟဲနုာ်လီၤဖံးဒီးမၤသကိးက့ၤတၢ် ဒီးမၤပှၤတတီတတီၤန့ၣ် ကဲပဒုၣ်ပဒါလီၤ. အတမ့ၢ်ပသကိးဘၣ် အတမ့ၢ်ပှၤလၢဆၢထၢၣ်ဃုာ်ဒီးပှၤဘၣ်. ဒီးပှၤလၢအထီဒါဝဲဒၣ် ထံဖိကီၢ်ဖိကမျၢၢ်ဒီး လၢပတၢ်လဲၤတခါလၢ မိၢ်ပၢ်ဖံဖုပာ်လီၤဝဲန့ၣ်ဒီး မ့ၢ်ပဒုၣ်ပဒါလီၤ. ဒုၣ်ဒါလၢပဟဲအိၣ်ဖျဲၣ် လၢပတဟဲအိၣ်ဖျဲၣ်နီၤ ကဲပဒုၣ်ပဒါ ဒီးပဒုၣ်ပဒါလၢပဟဲဖံးတၢ်မၤသကိးတၢ်ဒီး ကျဲးစၢးမၤဟးဂီၤပှၤ ကျဲးစၢးမၤလီၤမၢ်ဝံၤပတၢ်န့ၣ်သးန့ၣ် မ့ၢ်ပဒုၣ်ပဒါလီၤ. ပှၤကညီဖိသ့ၣ်တဖၣ်န့ၣ် ယနာ်သပှၢ်ကတၢၢ်လၢ အကသ့ပဲာ်ထံနီၤဖးဒၣ်ဝဲအံၤ ဒီးကဆၢထၢၣ်ဒူဒူ တီတီတၢ်တၢ်န့ၣ်လီၤ. အဃိန့ၣ်ဒီး တၢ်ဝဲပကြၢးပာ်သူၣ်ပာ်သး ထီဘိန့ၣ်ဒီး အဝဲပတဲဒ်အံၤ, ပဝဲပှၤကညီတကလုာ်အံၤန့ၣ်န့ၣ် တၢ်လၢဖိၣ်ဃဲကီၢ်ချၢဝဲန့ၣ်န့ၣ် ဘၣ်မနုၤလၢပှၤကိးလၢယမံၤလၢဖိၣ်ဃဲကီၢ်ချၢလဲၣ်န့ၣ်ဒီး ယဆိကမိၣ်သးတၢ်ကတိၤဝဲသုတနၢ်ဟူဘၣ်လၢခံလၢပျၢၤန့ၣ်ဒီး တၢ်ကတိၤဝဲဒၣ်အိၣ်ပာ်လၢပျၢၤမး, နာ်က့ဒီးအလီၤမၢ်ဝဲဒၣ် အနံၣ်တဘျုးဆံဘျုးကယၤဒီးဟဲက့ၤပၢၢ်ထီၣ်က့ၤဝဲဒၣ် ဒီးယစံးဘျုးဘၣ်က့ၤပှၤသူၣ်က့သးပှၢ်, ပှၤလၢအိၣ်လၢ သီသံၣ်ဒီခိၣ် ပှၤယုၢ်န့ၣ် မံၤအဝဲအံၤ တမ့ၢ်လၢမံၤဝဲတၢ်ကိးမကၢဘၣ်, ဒီးယကျဲးစၢးဟံးဃာ်ဒီးယပာ်လုၢ်ပာ်ပှ့ၤဝဲဒၣ်ဒ်သိးလၢ မံၤအဝဲန့ၣ်ဒီးသုတဟးဂီၤတဂ့ၤအဂီၢ်န့ၣ်ဒီး ယဟံးဃာ်အီၤ ဒီးယပာ်လုၢ်ပာ်ပှ့ၤအီၤ ဒီးယစဲပနီၣ်ဃာ်စ့ၢ်ကီးလၢ ထံဂုၤကီၢ်ဂၤအမဲာ်ညါန့ၣ်လီၤ. ယမ့ၢ်တဲန့ၣ်န့ၣ် အဃိဒီးမံၤအဝဲအံၤန့ၣ်ဒီး ပပာ်လုၢ်ပာ်ပှ့ၤအီၤမ့ၢ်သ့န့ၣ်ဒီး မံၤအဝဲကပာ်လုၢ်ပာ်ပှ့ၤလီၤအသး, အဝဲန့ၣ်ပှၤသးပှၢ်လၢအကတိၤတၢ်တဂၤ လၢဟ့ၣ်ယၤမံၤဝဲအံၤ, အဃိန့ၣ်ဒီး ယအဲၣ်ဒိးတဲဒ်အံၤန့ၣ်လီၤ. လၢပတၢ်ပၢၢ်ဆၢအပူၤန့ၣ် ပမၤကမၣ်တၢ်တစှၤဘၣ်, ပမၤနးကၠိတၢ်န့ၣ်ဒီးတစှၤဘၣ်. ခီဖျိလၢပဒုးဒၣ်သုးမီၤစိရိၤအဃိန့ၣ်ဒီး ပမၤကမၣ်ဘၣ်က့ၤပထံဖိကီၢ်ဖိ ပမၤကမၣ်က့ၤပကမျၢၢ်န့ၣ်တစှၤဘၣ်. အဝဲန့ၣ်အလီၤတံၢ်လီၤ. ဒီးပအၢၣ်လီၤပတၢ်သရိာ်ကမၣ် ပတၢ်ဂံၢ်ဆံးဘါစၢ် လၢပမၤကမၣ်ပထံဖိကီၢ်ဖိ ဒီးပထီဒါဘၣ်ပထံဖိကီၢ်ဖိန့ၣ်ဒီး အဝဲန့ၣ်ဖိၣ်ဃဲကီၢ်ချၢ ဟဲအၢၣ်လီၤအသးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်တခါလၢပဟဲအိၣ်ဖျဲၣ်န့ၢ်ဝဲဒၣ်လၢပခိၣ်ပနၢ်, မ့ၢ်လၢဖိၣ်ဃဲကီၢ်ချၢဒီး တၢ်လၢအမၤသံမၤဝီတၢ်ဟ့ၣ်တၢ်ယၤန့ၣ်တအိၣ်ဘၣ်. နာ်က့ဒီးခီဖျိပဟဲအိၣ်ဖျဲၣ်န့ၢ်ဝဲဒၣ်တၢ်ပၢၢ်ဆၢနံၣ် 60 70 80 တခါန့ၣ်အဃိဒီး ဖိၣ်ဃဲ ပတထံၣ်ဘၣ်လၢခိၣ်နၢ်ဟဲဃ့ကမၣ် ဟဲဃ့ပျၢ်လီၤတၢ်ကမၣ်မ့ၢ်ဂ့ၤ, ဟဲဃ့လၢမၤကမၣ်ထံဖိကီၢ်ဖိကမျၢၢ်လီၤ, ယမၤတၢ်ကမၣ်န့ၣ် ယတထံၣ်ကြီနီတဂၤဘၣ်အဃိဒီး ဖိၣ်ဃဲကီၢ်ချၢဆၢထၢၣ်လၢသုမဲာ်ညါ အဲၣ်ဒိးတဲလၢဖိၣ်ဃဲကီၢ်ချၢ မ့ၢ်ပှၤလၢအမၤကမၣ်ထံဖိကီၢ်ဖိ, မၤသံကမၣ်ဘၣ်ထံဖိကီၢ်ဖိ, ဆိကမိၣ်ကမၣ်ဘၣ်ထံဖိကီၢ်ဖိ, ခီဖျိလၢဒုးမီၤစိရိၤဒီး သးန့ၣ်ဒီး ကိၢ်အူဒီးကိၢ်လူဒီး ဒ်သိးသုးမီၤစိရိၤကမၤကမၣ်ထံဖိကီၢ်ဖိအမၤန့ၣ်လီၤ. ပှၤလၢအလုၢ်အီၣ်ပှၤတဂၤ, ပှၤလၢအဆီၣ်ထွဲပှၤတဂၤ မၤသံက့ၤအီၤန့ၣ်ဒီး အဝဲအံၤ မ့ၢ်တၢ်ဒဲးဘးဖးဒိၣ်တခါလၢ ဖိၣ်ဃဲကီၢ်ချၢတအဲၣ်ဒိးတူၢ်ဝဲဒီးတအဲၣ်ဒိးမၤလီၤဝဲဆူညါအဃိဒီး ဟဲပာ်ဖျါထီၣ်န့ၣ်လီၤ. ဒီးယနာ်သပှၢ်တၢ်ကရၢကရိဂၤမ့ၢ်မၤတၢ်ဒ်သ့ၣ်တဖၣ် သုကဆိကမိၣ်ကွၢ်ထံက့ၤလီၤတံၢ်လီၤဆဲး ထီဘိလၢအပူၤကွံာ် ယတဲဒၣ်အပူၤကွံာ်တနံၤ ယကတိၤလီၤတၢ်န့ၣ် ယတဲဘၣ်ဃးဒီး KNU တၢ်ဖံးတၢ်မၤတဘျီခိၣ်နၢ်, ဒီးဘၣ်ဃးလၢ မၤထူရၤတဖုလၢတၢ်သးပ့ၤနီၣ်လၢယပာ်ဝဲဒၣ်ဒီးမ့ၢ်ဝဲဒၣ် သဝီသးပှၢ်သ့ၣ်တဖၣ်, ပှၤတီၢ်သံအီၤအါမး, ဒီးသဝီသးပှၢ်န့ၣ်က့ အမၤသံတၢ်အိၣ်က့ၤလီၤ, အဟ့ၣ်ကြီတၢ်အိၣ်က့ၤ, ခီဖျိပတၢ်သိၣ်တၢ်သီတၢ်ဘျၢတၢ်တအိၣ်နီတမံၤဘၣ်အဃိန့ၣ်ဒီး ပှၤမၤသံဝဲဒၣ် လိာ်သးကဒဲကဒဲ, ကွၢ်မ့တမ့ၢ်ဒီးမၤသံ, ကွၢ်မ့တမ့ၢ်မၤသံန့ၣ်လီၤ. ပှၤကညီအတၢ်အထီၣ်ကီးလီၤကိးဝဲဒၣ်လၢ အ prison အဝဲဒၣ် jail အဝဲဒၣ် detention အဝဲဒၣ်တၢ်ဒုးဃာ်အလီၢ်န့ၣ်တအိၣ်ဘၣ်, အဝဲဒၣ် တအိၣ်ဘၣ်, ပှၤကိးလၢဃိာ်န့ၣ် ဃိာ်လၢတမ့ၢ်ပှၤဘါအီၤ ဃိာ်လၢပှၤပာ်ဃာ်ဝဲဒၣ်ပှၤဘၣ်တၢ်ကမၣ်လီၢ်န့ၣ်တအိၣ်ဘၣ်. တဘျီခါန့ၣ် ယဃ့ထီၣ်ဝဲဒၣ်တၢ်ခွဲးတၢ်ယာ်, ယဃ့ထီၣ်တၢ်ခွဲးတၢ်ယာ်ဒီး ယတဲလၢ ယကသူၣ်ထီၣ်ဝဲဒၣ်ထီၣ်တဖျၢၣ်, ယကသူၣ်ထီၣ်ထီၣ်တဖျၢၣ်ဒီး အဝဲန့ၣ်န့ၣ် ပှၤလၢအဘၣ်တၢ်ကမၣ်သ့ၣ်တဖၣ် ပာ်အီၤဖဲန့ၣ် ဘၣ်မနုၤပဟဲအိၣ်လၢကီၢ်အမဲရကၤထံဒိၣ်ကီၢ်လဲၢ်ဒီး ပထံၣ်လီၤလၢပှၤလၢအတ့ထီၣ်ထီၣ်တဖၣ် ဒီးဖံးတၢ်မၤတၢ်ဖဲန့ၣ်, ဒီးကဲထီၣ်တၢ်ကဲဘျုးကဲဖှိၣ်လၢပဒိၣ်အဂီၢ်က့ၤ, ဒီးကဲထီၣ်တၢ်ဖံးတၢ်မၤလၢပှၤမၤတၢ်ဖိသ့ၣ်တဖၣ်အဂီၢ်, ပှၤလၢအမၤတၢ်လၢထီၣ်ဖိသ့ၣ်တဖၣ်န့ၣ်ဒီး န့ၣ်တၢ်ဖံးတၢ်မၤအိၣ်ထီၣ်က့ၤ, ဒီးပှၤထီၣ်ဖိသ့ၣ်တဖၣ်န့ၣ် ကဲပှၤလၢအနုာ်က့ၤနၤခံလီၤ. နာ်သက့န့ၣ်ဒီး ခီဖျိလၢ အိၣ်ဒီးတၢ်ကဟုကယာ်လီၤတံၢ်အဃိ ပှၤထီၣ်ဖိသ့ၣ်တဖၣ်လၢအနၢ်လိထီၣ်သ့ၣ်တဖၣ်န့ၣ် ဘၣ်တၢ်သူက့ၤအီၤကဲသ့, ဒီးနကထံၣ်ဘၣ်လၢ ကဲထီၣ်က့ၤတၢ်အုၣ်သးလၢနီၢ်ခိမ့ၢ်ဂ့ၤနီၢ်သးမ့ၢ်ဂ့ၤ အိၣ်ဒီဒူၣ်ဒီထၢန့ၣ်လီၤ. အန့ၣ်ခီဖျိတၢ်ပၢတၢ်ပြး ပဝဲပပှၤကညီန့ၣ် အပတီၢ်ဝဲန့ၣ်တအိၣ်ဘၣ်နၤဧၢ, မ့ၢ်မၤကမၣ်ဂ့ၤဒီး ပတီၢ်ခံထံၣ်သၢထံၣ် ပတီၢ်ခံထံၣ်သၢထံၣ် ပအီၣ်လိအီၤ မ့တမ့ၢ်ဟီဒီး အိၣ်လီၤကန့ၣ်လီၤ ပျၢ်လီၤကွံာ်အီၤ, လၢပကအိၣ်ဒီးတၢ်သိၣ်တၢ်သီ အိၣ်ဒီးပှၤမၤတၢ်ဖိလၢထီၣ်ပူၤသ့ၣ်တဖၣ်န့ၣ်ဒီးတအိၣ်ဘၣ်. ပှၤသုးဖိလဲၤဖီၣ်ပှၤသုးဖိတဒါလီၤ. အနီၢ်ကီၢ်ပှၤသုးဖိန့ၣ် အမူဒါတအိၣ်လၢကဘၣ်မၤဒၢးကမျၢၢ်နီတကဲးဘၣ်. ယထံၣ်ဘၣ် လၢယမဲာ်ချံလၢယကၠိဆၢကတီၢ် ပှၤသူၣ်ဘီၣ်သးစၢ်လၢအနုာ်က့ၤနၤက့ၤန့ၣ်ဒီး ပှၤဆှၢလီၤလၢသုးကျါသုးပၢၢ်တထံၣ်န့ၣ် နကွၢ်တယၤဘၣ်လီၤမ့ၢ်ဧါ. တၢ်မၤသ့ၣ်တဖၣ်န့ၣ်ဒီး ပဆိကမိၣ်လၢညါကၠိဆၢကတီၢ်ခါန့ၣ်ဒီး ပဆိကမိၣ်ပှၤနၤက့ၤယါန့ၣ် ပှၤတယၤယါဘၣ် ပှၤတဒါယါဘၣ်လီၤ. နာ်က့ဒီးပှၤတဒါန့ၣ် လၢတၢ်သးဒိၣ်ထီၣ်အဖီခိၣ်လီၤ. အတအိၣ်လၢတၢ်သိၣ်တၢ်သီအပူၤတၢ်နီတမံၤဘၣ်. ဒီးသုးန့ၣ်ဒီးအမူဒါတအိၣ်လၢတဘၣ်မၤဒၢးတၢ်နီတကဲးဘၣ် ကမျၢၢ်န့ၣ်န့ၣ်, ပှၤလုၢ်အီၣ်နၤန့ၣ် ကမျၢၢ်အဖိလီၤ. ကမျၢၢ်အမိၢ်အပၢ်လီၤ. ပှၤလၢအနုာ်က့ၤနၤက့ၤတဖၣ်န့ၣ် အမိၢ်ပၢ်လီၤ. ပှၤလုၢ်အီၣ်သုလၢသုယိးကျိလၢသုဖံးဘၣ်ခိၣ် သုဒိးဘၣ်ခီၣ်ဖံးခီၣ်ဖျီၣ်န့ၣ်န့ၣ် အဃိန့ၣ်ဒီး ယတချုးလၢယလဲၤဝဲဒၣ်ဆူဒ်လၢတၢ်အိၣ်ဖျါထီၣ်လၢပပှၤကညီဝဲန့ၣ် ယအဲၣ်ဒိးမၤလီၤမၢ်ဝဲဒၣ်တၢ်တတီတတြၢ်, ဒီးယနာ်သပှၢ်ကတၢၢ် တၢ်ဂ့ၢ်တၢ်ဝါလၢဟဲလီၤလၢသီသံၣ်ဒီခိၣ်န့ၣ်ဒီး အဝဲမၢဝဲဒၣ်ယတဲတၢ်ဝဲန့ၣ်လီၤ. ပကဘၣ်မၤလီၤမၢ်ဝဲဒၣ်တၢ်တတီတတြၢ်သ့ၣ်တဖၣ်, တၢ်အိၣ်ခိၣ်ဖးလၢ်ဆှိ လၢအိၣ်ဝဲဒၣ် ကီးလီၤဝဲကိးလၢ corruption တၢ်တတီတတြၢ်လၢတၢ်အီၣ်ကဘျံးအီၣ်ကဘျၣ်ဝဲဒၣ်လၢခိၣ်ပနၢ်ကျါန့ၣ် ကြၢးလၢဟးထီၣ်ဝဲဒၣ်န့ၣ်လီၤ. ကီၢ်သူလ့ၤတဘ့ၣ်လၢကဟဲက့ၤအိၣ်ဖျါထီၣ်ဝဲဒၣ်တၢ်သ့ၣ်တဖၣ်အံၤ ကဘၣ်ဟးမၤဆိဝဲဒၣ်န့ၣ်လီၤ. ဒီးယအဲၣ်ဒိးဟ့ၣ်ဂံၢ်ဘါအံၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ အစိအဘျီပဆိကမိၣ်လၢတၢ်သ့ၣ်တဖၣ်အံၤလီၤမၢ်တန့ၢ်ဘၣ်. အစိအဘျီပဆိကမိၣ်လၢ တၢ်တဂ့ၤတဝါသ့ၣ်တဖၣ်အံၤဒီး အစိၤအဆၢကတီၢ်အဃိန့ၣ် နကမၤတီတီလိၤလိၤန့ၣ် တသ့လၢၤဘၣ်. ပဖုဘီတဲတၢ်တီတၢ်လိၤန့ၣ် ကဘၣ်အါန့ၢ်တၢ်တတီတလိၤဒံး, တၢ်တတီတလိၤဒ်မ့ၢ်အိၣ်, အအိၣ်လၢတၢ်တတီတလိၤန့ၣ် နာ်က့အကဘၣ်စှၤ, နာ်က့ဒီးပထံၣ်ဘၣ်ခဲအံၤ ခိၣ်နၢ်သူၣ်က့သးပှၢ်အါဂၤ ဖျါလီၤဂာ်လၢခိၣ်နၢ်ကျါန့ၣ် တၢ်တီတၢ်လိၤန့ၣ် အစှၤန့ၢ်ဒံး တၢ်တတီတလိၤဘၣ်န့ၣ် ဝဲန့ၣ်ပအဲၣ်ဒိးတဲဒ်န့ၣ်န့ၣ်လီၤ. အဃိဒီးပကဟဲက့ၤကဒါက့ၤ လၢတၢ်ဂ့ၢ်ဘၣ်ဃးဝဲဒၣ်ဒီး မ့ၢ်ကလၢယတဲအခီၣ်ထံးန့ၣ် ခဲကဲဟီန့ၣ်ဒီး ပှၤလၢအဒိးစိဒိးကမီၤဒိၣ်ကတၢၢ်လၢတၢ်ကရၢကရိပူၤလၢကီၢ်သူလ့ၤပူၤန့ၣ် မ့ၢ်ဒၣ် KNU န့ၣ်လီၤ. ဒီးပှၤအါဂၤနာ်ဝဲဒ်န့ၣ် ဒီးမ့ၢ်နီၢ်ကီၢ် ဘၣ်မနုၤလဲၣ် ပှၤတနီၤနီၤတဲဝဲဒၣ် KNU မ့ၢ်တၢ်ကရၢအဆိကတၢၢ်တဖုလၢအပၢဆှၢဒၣ်တၢ်ပၢၢ်ဆၢန့ၣ်လီၤ. ဒီးပထံၣ်ဘၣ်လၢကၠိလၢပျၢၤန့ၣ် အဝဲဒၣ် သးတီကရၢ ပှၤလၢကညီ KNA Karen National Association မ့ၢ်ဂ့ၤ, Buddha တၢ်ကရၢကရိမ့ၢ်ဂ့ၤ, KYO ပှၤသးစၢ်တၢ်ကရၢကရိမ့ၢ်ဂ့ၤ, ကရၢသၢဖုလွံၢ်ဖု တၢ်ဘူၣ်တၢ်ဘါဝဲၤကျိၤတၢ်ကရၢကရိမ့ၢ်ဂ့ၤ, ဟဲပာ်ဖှိၣ်ထီၣ်သး ဒီးတၢၢ်ကွံာ်ဝဲဒၣ်တဖုဒီးတဖု အတၢ်ဆိကမိၣ် အတၢ်မံမီၢ် အတၢ်ခဲလၢာ်ခဲဆ့ ဒီးဒုးအိၣ်ဒီး KNU န့ၣ်လီၤ. အန့ၣ်ကရၢသၢဖုလွံၢ်ဖု ခီဖျိပမ့ၢ်ထံၣ်တၢ်လၢအဂ့ၤန့ၣ်န့ၣ် ပတၢၢ်ကွံာ်တၢ်သ့ၣ်တဖၣ်န့ၣ်ကဲန့ၣ်လီၤ. နာ်က့ဒီးပကွၢ်က့ၤလၢ KNU ခဲကဲဒီး ခီဖျိဝဲန့ၢ်ဝဲဒၣ်တၢ်တခွဲးန့ၣ်တၢၢ်ဝဲတကဲဘၣ်, ဘၣ်အိၣ်ယံာ်ကၢ်ဒီးတၢၢ်ဝဲန့ၣ်ဒီး အဝဲဟဲက့ၤစိာ်ကဒါဝဲလီၤ KNU ဟဲက့ၤစိာ်ဝဲ, ဒီးခဲကဲအီၤဒီးကရၢန့ၣ်အိၣ်တဘျုးဖု DKBA ဖဲ နတဲဟဲက့ၤအိၣ်ဖှိၣ်ဂ့ၤ, အိၣ်ဖှိၣ်ဒီးဒုးအိၣ်ဒီးတၢ်လၢအသီ, အမၤတကဲနီၤ အဝဲအဲၣ်ဒိးလၢပှၤကဘၣ်ဟဲက့ၤလၢ KNU ပူၤန့ၣ်လီၤ. လၢညါ KNA မ့ၢ်ဂ့ၤ, KBA, KYO မ့ၢ်ဂ့ၤ, အဝဲဒၣ် KBA Karen Buddha Association, Karen Buddha, KBA အဝဲဒၣ် Buddha ကရၢမ့ၢ်ဂ့ၤ, အဝဲသ့ၣ်တဖၣ်မ့ၢ်ဟံးဃာ်တဂၤကစၢ်တၢ်ကရၢကရိ မ့ၢ်ဟံးဃာ်တဂၤကစၢ်တၢ်ကရၢကရိ နဆိကမိၣ်သးကွၢ် န KNU အိၣ်ဒီးကသ့ဧါ, အီၣ်ဘၣ်ဃး, ကဲထီၣ်တသ့ဘၣ်. KNU ဟဲအိၣ်ဒီးသ့န့ၣ် ခီဖျိပှၤလွံၢ်ဖုန့ၣ်ဒီး အိၣ်ဒီးတၢ်ထံၣ်လၢအထီ, တၢ်ကရၢကရိလၢညါသ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်လၢအဂ့ၤ တၢ်ဆိကမိၣ်လၢအထီ မၤလၢ KNU ခဲအံၤ သးကဒိၣ်စိဒိၣ်ကမီၤဝဲဒၣ်ဒီး ဟံးဃာ်ဝဲဒၣ်တၢ်စိတၢ်ကမီၤဝဲအံၤ, ဒီးအဲၣ်ဒိးပၢၤဃာ်ဝဲဒၣ်တၢ်စိတၢ်ကမီၤဝဲအံၤ, အတမၤတၢ်နီတမံၤ အလဲၤတသ့က့ၤတသ့နီတတုၤနီတတီၤဘၣ်, အထံရူၢ်ကီၢ်သဲးတအိၣ်နီတမံၤဘၣ်, ပတဲထီဘိန့ၣ်လီၤ. နာ်က့ပှၤတနီၤတဲပတဲဒၣ်ကါအံၤဒီးမ့ၢ်ပထီဒါလီၤန့ၣ်လီၤ. ဒီးခိၣ်နၢ်ဒိၣ်ထီသ့ၣ်တဖၣ်န့ၣ်ဒီး တမ့ၢ်လၢတဲအီၤဒီးပှၤယံၤဘၣ်, နဃ့တဲအီၤဒီးတမ့ၢ်တဲအီၤဒီးပှၤယံၤဘၣ်. လၢအထံရူၢ်ကီၢ်သဲးလၢကဒါလီၤဝဲလၢနကဃုဖးအီၤန့ၣ် အတအိၣ်နီတထီၣ်ယံၤဘၣ်. အတၢ်မိၢ်လံၤမိၢ်ပှၢ်န့ၣ် အိၣ်ဒၣ်လၢကီၢ်ပယီၤပူၤလီၤ, အိၣ်ဒၣ်ဒ်အဖိ တၢ်လၢအရၢဒီးကီၢ်သူလ့ၤသ့ၣ်တဖၣ်န့ၣ်ဒီး အဝဲပာ်လီၤသးဒ်သိးပဒိၣ်တဖု, နာ်က့ဒီးနမ့ၢ်ကွၢ်က့ၤလၢကီၢ်ပယီၤဒီတဘ့ၣ်အတဲတၢ်န့ၣ်ဒီး အဝဲကဲထီၣ်က့ၤဝဲဒၣ်တၢ်ကရၢကရိတခါ, အဃိဒီးအဝဲသ့ၣ်လံၣ်အီၣ်လီဝဲဒၣ် ပကမျၢၢ်ထံဖိကီၢ်ဖိ ကီၢ်သူလ့ၤထံဖိကီၢ်ဖိသ့ၣ်တဖၣ်အံၤန့ၣ် ဖးဆါညါ, အဃိဒီးပမ့ၢ်တသ့ၣ်ညါဘၣ်န့ၣ်ဒီး တၢ်ဝဲအံၤ မ့ၢ်တၢ်တခါလၢ အခီပညီဒီး ဒ်သိးဝဲပှၤန့ၣ်ပထံၣ်, ပထံၣ်တၢ်အဃိန့ၣ်ဒီး ပအဲၣ်ဒိးတဲဖျါန့ၣ်လီၤ. အလီၢ်တအိၣ်လၢပဘၣ်ထီဒါ KNU ဘၣ်, ပတဘၣ်ထီဒါဒီးပှၤကညီဘၣ်, နာ်က့သနူလၢအတဘၣ်ဘၣ်ဝဲန့ၣ် ပမ့ၢ်တထီဒါဘၣ်န့ၣ်ဒီး မ့ၢ်တၢ်လၢအကမၣ်န့ၣ်လီၤ. KNU အဲၣ်ဒိးထီဒါဝဲဒၣ် သုးမီၤစိရိၤသနူ, KNU အဲၣ်ဒိးထီဒါသုးမီၤစိရိၤသနူ, ဘၣ်ဆၣ်ဒီးနမ့ၢ်ကွၢ်က့ၤလၢတၢ်ကရၢကရိပူၤ, လၢ KNU အပူၤဟီန့ၣ်ဒီး အဝဲ တၢ်တတီတတြၢ်ဘၣ်မၤတၢ်, ဖံသးပှၢ်ဝဲဒၣ်တဂၤ, အဝဲလဲၤခီဖျိဘၣ်တၢ်အါမး, ဒီးအဝဲတဲဝဲဒ်အံၤ, မ့မ့ၢ်လၢသးနီၢ်ကစၢ်တဂၤသးတၢ်ဒိၣ်ထီၣ်န့ၣ် ခီဖျိသးဒိၣ်ထီၣ်ဝဲတၢ်ပၢၢ်ဆၢအကျါအပူၤ အတကွီၢ်အပူၤန့ၣ်, သးထံၣ်ဘၣ်ဝဲဒၣ် ပှၤကညီန့ၣ် အမၤသံတၢ်အါန့ၢ်ဒံးပယီၤဒံး နမ့ၢ်ဆိကမိၣ်ဆိကမိၣ်န့ၣ်ဒီး တၢ်ကတိၤဝဲအံၤဒီး တကပၤန့ၣ်ဒီး အဘၣ်လီၤ. တကပၤန့ၣ်ဒီး နဆိကမိၣ် အ့ၣ် ပှၤအၢထဲသိးပယီၤဒီး အဝဲ နတဲဒ်လၢ အမၤသံတၢ်စှၤန့ၢ်ဒံးပှၤကညီန့ၣ်ဘျီမ့ၢ်ဒံးကီးက့ၤဧါ. တၢ်အိၣ်သးတတီၤဒီးတတီၤန့ၣ်ဒီးမ့ၢ် ပယီၤဝဲပအိၣ်ဒီးပယီၤန့ၣ်ဒီး ဟဲထီၣ်တဘျီဒီးပှၤစံၣ်လီၤ. ဟဲခးဟဲထီၣ်တဘျီဒီးပှၤစံၣ်ဒီး အခးနါစံၣ်နါစံၣ်ကျိ ဘၣ်သံပှၤကညီအိၣ် ပှၤသုးဖိ မ့တမ့ၢ်လၢပှၤဒုးလိာ်သးခးလိာ်သးလီၤဘီလီၤမ့ၢ် ပှၤတသံဘၣ်. မ့မ့ၢ်စံၣ်လီၤခါန့ၣ်ဒီး အဝဲ အိၣ်ပူၤဂၤပူၤဂၤ သံစှၤလီၤ ပမ့ၢ်တဲန့ၣ်န့ၣ်. နာ်က့မ့ၢ်လၢတၢ်ဒုးနါဒုးခီၣ်ယၤခီၣ်လိာ်သး နါနကျိသးယၤယကျိသး နါနခးယၤယခးဒုး အဝဲန့ၣ်ဒီးသံတၢ်ပှၤအါ. အဃိန့ၣ်ဒီးဖံသးပှၢ်တဂၤခဲအိၣ်မူဒံးလီၤ. အဝဲမ့ၢ်ပှၤဖးဒိၣ်တဂၤမၤဘၣ်တၢ် ဆီၣ်ထွဲဘၣ်တၢ်ပၢၢ်ဆၢ ပတယၢၤမံၤယၢၤသးဘၣ်. အိၣ်ဒၣ်လၢကီၢ်သူလ့ၤပူၤထံဆၢကီၢ်ဆၢန့ၣ်လီၤ. အတၢ်လဲၤခီဖျိအိၣ်အါမးလၢကရံၣ်နုာ်ကျါမ့ၢ်ဂ့ၤ ပှၤကညီကျါမ့ၢ်ဂ့ၤ အဝဲတဲဝဲဒ်န့ၣ်. အဃိဒီး ပှၤကညီန့ၣ် အမၤသံတၢ်ဖးရညါ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ ပှၤတဂၤလၢအလုၢ်အီၣ်ပှၤ ထံဖိကီၢ်ဖိလၢအလုၢ်အီၣ်ပှၤ ထံဖိကီၢ်ဖိလၢကွၢ်ထွဲပတၢ်အိၣ်မူလၢပကမူတနံၤဂီၢ်တနံၤဂီၢ် ပမ့ၢ်မၤသံအီၤဒ်န့ၣ်ဒီး ထီဘိယတဲဒ်န့ၣ်လီၤ. ပယီၤမ့ၢ်မၤသံဝဲဒၣ် ပပှၤကညီအဂၤ 10 န့ၣ်န့ၣ် လီၤလိာ်ဝဲဒၣ်ထဲသိး ပပှၤကညီမၤသံက့ၤပှၤကညီတဂၤလီၤ. တၢ်လၢပဒုၣ်ပဒါန့ၣ် မၤသံဝဲန့ၣ်ဒီး တမ့ၢ်ဒုၣ်ဒါတၢ်ကမၣ်ဘၣ်, တၢ်ပကဲအဒုၣ်ဒါန့ၣ် လၢပှၤကညီလၢအလုၢ်အီၣ်ပှၤဒီးပက့ၤမၤသံအီၤန့ၣ်န့ၣ် ယအဲၣ်ဒိးလၢထံဖိကီၢ်ဖိကမျၢၢ်ခိၣ်နၢ်သ့ၣ်တဖၣ် ပကဆိကမိၣ်တၢ်ဂ့ၢ်ဝဲ လီၤတံၢ်လီၤဆဲးကဒီး အဃိဒီးတဟါညါအံၤ ဖိၣ်ဃဲကီၢ်ချၢ တအဲၣ်ဒိးတဲဝဲဒၣ်ဒ်လၢကဘၣ်ခးလီၤဆူထံသဘျ့ကီၢ်သဘျ့ဘၣ်န့ၣ် ယအဲၣ်ဒိးဟဲက့ၤတဲရှဲဝဲဒၣ်တၢ်ဂ့ၢ်ဖဲဒ်သိးလၢ တၢ်သ့ၣ်တဖၣ်ကလီၤမၢ်အဂီၢ် ထံကီၢ်လၢပကသူၣ်ထီၣ်ဝဲန့ၣ်ဒီး ပမိၢ်ပၢ်ဖံဖုအဝံအမီၢ်ကတိၤပာ်ဝဲဒၣ်, ပပှၤကညီသူၣ်ပှၤသီပာ်ပှၤ, မှံဒိၣ်ပှၢ်ဒိၣ်သ့ၣ်တဖၣ်သူၣ်ပှၤသီပာ်ပှၤ ပဝဲပကဲခိၣ်ကဲနၢ်ပဘၣ်ဟးဆှဲးဝဲဒၣ်မၢသၢဘ့ၣ် လ့ၤတုၤလ့ၤတီၤ လၢတၢ်ဖံးတၢ်မၤမူဒါအဆၢကတီၢ်န့ၣ်လီၤ. အီၣ်တဂ့ၤအီတဂ့ၤန့ၣ် ပတတဲဘၣ်. ပှၤကိးဂၤဒဲးအိၣ်ဒီး တၢ်အီၣ်တၢ်အီန့ၣ်လီၤ. ဘၣ်ဆၣ်လၢမူဒါဒီးတၢ်ဖံးတၢ်မၤအဆၢကတီၢ်န့ၣ် ကြၢးလၢဟးဆှဲးဝဲဒၣ်န့ၣ်လီၤ. ပဝဲပှၤကညီတကလုာ်အံၤန့ၣ် ပဘၣ်မၤလိသးလၢတၢ်သိၣ်တၢ်သီ, ဒီးပတထံၣ်ဘၣ်တၢ်သိၣ်တၢ်သီနီတဘျီဘၣ်. အိၣ်ဒၣ်လၢပထံၣ်ဘၣ်တၢ်စိတၢ်ကမီၤလၢပှၤဂၤမ့ၢ်ကဲထီၣ်ခိၣ်နၢ်ဒီး ပှၤမ့ၢ်ဘၣ်ဘါဒီးပှၤဘါလီၤ. အမ့ၢ်သူဒီးသူ ပှၤမ့ၢ်တဲဝါဒီးဝါလီၤ. ပဝံၤလၢထံဖိကီၢ်ဖိန့ၣ် ပတအဲၣ်ဒိးတၢ်ဝဲအံၤအိၣ်ထီၣ် လၢပပှၤကလုာ်အကျါဘၣ်. ဒီးတၢ်လၢယအဲၣ်ဒိးတဲဟီန့ၣ်ဒီး တမ့ၢ်လၢယပာ်ဒ့ၣ်ပာ်ကမၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်, ခိၣ်နၢ်ကိးနီၢ်ဂၤဒဲး, ယပာ်လၢအမ့ၢ်ပှၤလုၢ်ဒိၣ်ပှ့ၤဒိၣ်. ဘၣ်မနုၤပှၤတဂၤလၢကဲထီၣ်ခိၣ်နၢ်န့ၣ် အကစၢ်ဟဲကဲထီၣ်တသ့ဘၣ်န့ၣ် အဝဲန့ၣ်ပသ့ၣ်ညါလီၤ. ပကွၢ်က့ၤ ပဖုကွဲၤထူဝ့ၣ် ပဖု Johnny မ့ၢ် ပဖုမတၤဖုကျါန့ၣ် အကကဲထီၣ်ဘၣ်သုးခိၣ်ကျၢၢ်ကီၢ်ခိၣ်ကျၢၢ်န့ၣ်ဒီး အကဘၣ်တူၢ်ဆါသး ကဘၣ်ဟဲဘိန့ၢ်ပှၤထံကျီတဆီတဆီတဆီဆီ ဒီးန့ၢ်ဘၣ် တုၤလၢန့ၢ်ဘၣ်ဝဲဒၣ်လီၤ အမၤဒ်သိး မၤဝဲလၢအတၢ်လိာ်သးယံာ်လီၤ ဆ့ၣ်နီၤကးကးယံာ်လီၤ. အသုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်ဒီး ဖဲအဲၣ်ဒိးလၢပစိၤပဆၢကတီၢ်ဝဲ ပဘၣ်မၤလီၤမၢ်ကွံာ်န့ၣ်လီၤ. အဃိဒီးအဝဲတနံၤညါအံၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်ဟီန့ၣ်ဒီး KNU တၢ်လၢယတဲအီၤသ့ၣ်တဖၣ် မ့ၢ်တမ့ၢ်န့ၣ်ဒီး ယကဟဲက့ၤပာ်ဖျါထီၣ်ဝဲဒၣ် အသီတပတီၢ်ဒ်အံၤန့ၣ်လီၤ. ခီဖျိလၢပှၤအါဂၤဟဲတဲယၤလၢအိၣ်ဝဲဒၣ်ဒီး ပဖုသးပှၢ်မ့ၢ်ဂ့ၤ မတၤလီၤ အိၣ်ဒီးတၢ်ရဲၣ်တၢ်ကျဲၤအဃိန့ၣ်ဒီး ယၤန့ၣ်ဒီးယတဲမကၢ်တၢ် ဖိၣ်ဃဲကီၢ်ချၢပဒိၣ်နၤ တဲမကၢ်တၢ်န့ၣ်လီၤ. ဖျါန့ၣ်ဖျါဝဲဒၣ်ဒ်န့ၣ်, ကဲယကဟဲက့ၤပျးဝဲဒၣ်န့ၣ်လီၤ. ကဒီးလၢ ယကတိၤလီၤတၢ်ဝံၤအလီၢ်ခံန့ၣ်ဒီး ယကတိၤလီၤဝဲဒၣ်တနံၣ်ဘျဲၣ်လံ, တနံၣ်ဒီးခံလါသၢလါ, ဒီး ပှၤလၢဟဲတဲယၤလၢ ပှၤသးပှၢ်အိၣ်ဒီးတၢ်ရဲၣ်တၢ်ကျဲၤ ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ဒီး တုၤလၢခဲခဲန့ၣ်ဒီး ယတထံၣ်တၢ်ရဲၣ်တၢ်ကျဲၤနီတခါဘၣ်. တၢ်ရဲၣ်တၢ်ကျဲၤ တၢ်လၢတၢ်ရဲၣ်တၢ်ကျဲၤအိၣ်ဒီးန့ၣ်ဒီး ယထံၣ်ဘၣ်, ထံၣ်ဘၣ်ဟဲဖျါထီၣ်လၢ နေပြည်တော် တထံၣ်ထံၣ်, အိၣ်ဟဲဖျါထီၣ်လၢန့ၣ်တထံၣ်ထံၣ် လၢပပှၤကညီအကျါန့ၣ် တၢ်ရဲၣ်တၢ်ကျဲၤန့ၣ် ပဃုတဘၣ်ဘၣ် ပမ့ၢ်တဲန့ၣ်န့ၣ် အိၣ်လၢ ဖျါထီၣ်လၢပှၤဂၤတၢ်ရဲၣ်တၢ်ကျဲၤအကျါဟီ အဃိဒီးပှၤတဲသ့ၣ်န့ၣ် ကွၢ်လၢအသးန့ၣ်လီၤ. ဒီးသ့ၣ်ဝဲအသးဝဲ ပသ့ၣ်ညါလီၤ ထံထံလီၤ. အဃိဒီး ခိၣ်နၢ်လုၢ်ဒိၣ်ပှ့ၤဒိၣ်လၢထံဖိကီၢ်ဖိကမျၢၢ်အဲၣ်ဘၣ်အီၤန့ၣ်ဒီး ပတဲတ့ၢ်အဂ့ၢ်တဘျုးနံၣ်တဘျုးလါလံ. ဒီးပှၤတဲလၢတၢ်ရဲၣ်တၢ်ကျဲၤအိၣ်လီၤ. တၢ်ရဲၣ်တၢ်ကျဲၤမ့ၢ်အိၣ်န့ၣ်ဒုး အကဘၣ်တမျိုးဝဲတက့ၢ်, ဒီးပကွၢ်ဒီးပှၤကဘၣ်ဖျါဝဲတက့ၢ်. တၢ်ရဲၣ်တၢ်ကျဲၤလၢဒ်သိးယတဲတ့ၢ်လၢအခီၣ်ထံးမုၢ်န့ၣ်လီၤ. တၢ်ရဲၣ်တၢ်ကျဲၤလၢ ပတဲဖျါတဘူးဘၣ် ပတဲဖျါတသ့ဘၣ်န့ၣ် မ့ၢ်ဒၣ်တၢ်ရဲၣ်တၢ်ကျဲၤအဟုၣ်အဘျၣ်န့ၣ်လီၤ. ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤ ပၢၢ်ထီၣ်ပၢၢ်ထီၣ်ပၢၢ်ထီၣ် တဲဝဲဒၣ် ပှ့ၤဟံၣ်ဖဲန့ၣ်တဖျၢၣ်, ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤ ဟူထီၣ်ဟူထီၣ်ထီၣ် ကါခိၣ်န့ၣ် ဖုသးပှၢ်တၢ်, ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤ ဟူထီၣ်ဟူထီၣ် ကါတခိၣ်န့ၣ် သုးခိၣ်ကျၢၢ်တၢ်, ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤ ဟူထီၣ် ကဘီဖးဒိၣ်ဝဲန့ၣ် သုးခိၣ်ကျၢၢ်တၢ်, ဟီၣ်ခိၣ်တက့ၢ် ပှၤဟဲပှ့ၤဟီၣ်ခိၣ်တက့ၢ် သုးခိၣ်ကျၢၢ်တၢ်, ဒီးတၢ်ရဲၣ်တၢ်ကျဲၤလၢအခုၣ်သုးန့ၣ်ဒီး အဝဲအဆၢန့ၣ်မ့ၢ်ဒၣ်ဒ်န့ၣ်န့ၣ်လီၤ. တၢ်ရဲၣ်တၢ်ကျဲၤလၢအခုၣ်သုးလၢကမျၢၢ်တသ့ၣ်ညါ ဘၣ်မနုၤလဲၣ် တဲပၠးန့ၢ်ကမျၢၢ်တဘူးဘၣ်. အဆၢန့ၣ်ဖျါဒီး ဟံၣ်ဖးဒိၣ်ဖးဂီၤဖးဝါဖးသူဖးဃါလဲၣ်န့ၣ်ဒီး ခိၣ်နၢ်ဂၤန့ၣ်အတၢ်, အဝဲန့ၣ်မ့ၢ်ဝဲဒၣ် ပှၤလၢအတဲဝဲဒၣ် ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤ, ခိၣ်နၢ်န့ၣ်တတဲဝဲဘၣ်, ခဲအံၤဒုၣ်ဒါကသ့ၣ်ညါဝဲ, အဝဲန့ၣ်တၢ်ဆၢကန့ၣ်ဒီး ယဆိကမိၣ်ယအိၣ်ဒီးတၢ်ထဲအံၤ ပှၤတနီၤန့ၣ်ကသ့ၣ်ညါဝဲဒီး ပှၤတနီၤဒ်တသ့ၣ်ညါဘၣ်. ပတဲလၢခိၣ်နၢ်ဘျီန့ၣ် တမ့ၢ်ပှၤတဂၤဘၣ်. ပာ်လၢနၤဒီးယၤဒီးမတၤဒီးမတၤ ပှၤတဲလၢကဲခိၣ်နၢ်န့ၣ်န့ၣ်, ဖိၣ်ဃဲကီၢ်ချၢန့ၣ်ကဲ ဖိၣ်ဃဲကီၢ်ချၢပဒိၣ်ဒီးအကဲခိၣ်နၢ်ယလီၤ. အဝဲဒၣ် အဂ့ၢ်အကျိၤလၢဟဲအိၣ်လၢထံချၢကီၢ်ချၢဒီး ခီဖျိဒီး ဝဲပဂ့ၢ်ပကျိၤန့ၣ် အိၣ်လၢပဒိၣ်အစရီခဲလၢာ်ခဲဆ့လီၤ. ပမၤတၢ်မနုၤလဲၣ် ပအၢဧါ ပသီဧါ ပဂ့ၤဧါ ပတအၢဧါ ပအိၣ်ခူသူၣ်တသ့ဘၣ်. မ့မ့ၢ်လၢ ပ KNU ခိၣ်နၢ်လၢထံဖိကီၢ်ဖိတဲခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤဂၤန့ၣ် အဝဲတၢ်ရဲၣ်တၢ်ကျဲၤလၢပှၤတသ့ၣ်ညါနီတဂၤဘၣ်အခါန့ၣ်ဒီး အဝဲန့ၣ်န့ၣ် ကမၣ်လံန့ၣ်ဒီး ယအဲၣ်ဒိးဟဲတဲလီၤတံၢ်အီၤဒ်န့ၣ်န့ၣ်လီၤ. အဝဲန့ၣ်တမ့ၢ်တၢ်လၢအဘၣ်ဘၣ်. ဒီး ပဟဲက့ၤဒၣ်အံၤလၢခိၣ်ဂီၤလၢ ID န့ၣ်လီၤ. ပှၤတနီၤသံကွၢ်ဒီး ID ဒီးတမ့ၢ်ပဒိၣ်ပပှၢ်မၤဝဲဘၣ်ဒီး တၢ်ကရၢကရိမၤဝဲဒီးပှၤခံဂၤသၢဂၤတၢ်မၤဒီး ပကမၤယါလဲလၢာ်ဂီၤမကၠါက့လီၤ. ဒီးနမ့ၢ်ကွၢ်ဂ့ၤတကပၤဒ်တမ့ၢ်လၢအဘၣ်လီၤ. နာ်က့ဒီးလၢနဒိတၢ်ဂီၤတဘ့ၣ် နမ့ၢ်ဖီၣ်သံယာ်ဂီၤအဃိန့ၣ်ဒီး လၢနကကဲထီၣ်ပှၤကညီတဂၤ နကပာ်ပနီၣ်လီၤနသး, ယကကဲပှၤကညီလီၤ ယဒိတၢ်ဂီၤတဘ့ၣ် ယဖီၣ်အဃိန့ၣ်ဒီး တဲကျဲက့ၤယၤ, တဲကျဲက့ၤယၤ ပှၤလၢအတဲတၢ်ကန့ၣ်သ့ၣ်တဖၣ်အဂီၢ်လီၤ. ထံၣ်ဘၣ်လၢကီၢ်သူလ့ၤအဂီၢ် ကီၢ်သူလ့ၤတၢ်ဂီၤန့ၣ်ဒီး ကီၢ်သူလ့ၤ ID ဝဲန့ၣ်ဒီး ပှၤတနီၤတဲ KTLA ID တမ့ၢ် KTLA ID ဘၣ် မ့ၢ်ဒၣ်ကီၢ်သူလ့ၤ. နမ့ၢ်သ့ၣ်ညါကီၢ်သူလ့ၤန့ၣ်ဒီး နမၤအီၤသ့ နဒိအီၤသ့ကိးဆၢကိးကတီၢ်ဒဲးန့ၣ်လီၤ. ဒီးနဟ့ၣ်ဂံၢ်ဘါအီၤသ့န့ၣ်လီၤ. ဒီပုၢ်ဝဲၢ်လၢ DKBA PC BGF သုဝဲသ့ၣ်တဖၣ်ဒုဒီး သုတၢ်ဘၣ်ဂီၢ်တဆဲး အဃိဒီးဘၣ်ဃးလၢတၢ်ဒိတၢ်ဂီၤဝဲန့ၣ် အဲၣ်ဒိးဟ့ၣ်ဂံၢ်ဘါသုလၢသုကနုာ်လီၤ. ဟ့ၣ်ဂံၢ်ဘါထံဖိကီၢ်ဖိဒီး ဒိက့ၤအီၤ သုလဲၤလၢပယီၤအိၣ် သုမုၢ်လၢ်ပယီၤန့ၣ် အတယံာ်တထၢဘၣ်. ပသ့ၣ်ညါမုၢ်တနံၤနီၤ သုကဘၣ်ဟဲက့ၤကဒါဆူကီၢ်သူလ့ၤအိၣ်န့ၣ်လီၤန့ၣ်လီၤ. သုကဘၣ်ကဲထီၣ်ကီၢ်သုသွံၣ်ဒံးဒီး မတၤသုစံၣ်တပူၤဘၣ်. နလဲၤအီၣ်နာ်က့ပယီၤ ပယီၤဟ့ၣ်သုတၢ်ခွဲးတၢ်ယာ် ကိးညါန့ၣ်ဒ် ပဘၣ်စံၣ်ပယီၤခဲအံၤဒီး ပတဘၣ်စံၣ်လၢၤဘၣ် ပအိၣ်ဒီး ပမၤတၢ်ဃုတၢ် နကဲသွံၣ်ကညီန့ၣ် နမၤဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပယီၤန့ၣ်ဒီး အတၢ်ဂၢၢ်တၢ်ကျၢၤလၢကဟ့ၣ်ဝဲဒၣ်ကလုာ်ဒူၣ်ဖိပှၤကညီန့ၣ်ဒီး အအိၣ်ပာ်လၢလံာ်တၢ်ကွဲးနီၣ်အိၣ်လၢလံာ်ခိၣ်ဆၢၣ်လၢာ်ကၠီလံ. ကဲ လၢတၢ်ဂ့ၢ်ဝဲဒ်အံၤအဃိန့ၣ်န့ၣ် ပအဲၣ်ဒိးဟဲက့ၤတဲက့ၤဝဲဒၣ်တၢ်ဂ့ၢ်တခါဒ်သိးလၢ ထံဖိကီၢ်ဖိကမျၢၢ်ကနၢ်ပၢၢ်ဝဲရှဲရှဲအဂီၢ်န့ၣ်ဒီး ယဟဲက့ၤဒိးတဲန့ၣ်လီၤ. ခဲခဲန့ၣ်ဒီးတၢ်ဒုးဝဲလၢမ့ၢ်ဝဲဒၣ် မုၢ်ကျိၤဝဲၤကွာ်န့ၣ်ဒီး တၢ်မၤဝဲဒၣ်ကဲထီၣ်လိၣ်ထီၣ်ဝဲဒၣ်တဘျီဆၢကတီၢ် ဒီးယအဲၣ်ဒိးဟဲက့ၤဒုးသ့ၣ်နီၣ်လိာ်က့ၤပသး ဒ်သိးလၢ တၢ်တဘျီညါဒီး သုတကဲထီၣ်အသးဒ်အံၤလၢၤတဂ့ၤအဂီၢ်န့ၣ်ဒီး ယအဲၣ်ဒိးဟဲဟ့ၣ်သုတၢ်ဂ့ၢ်တၢ်ကျိၤနီၢ်နီၢ်တခါ လၢကဲထီၣ်အသးလၢပပှၤကညီကျါ ဒီးဘၣ်တၢ်သ့ၣ်ညါ တုၤဒၣ်လဲာ်ဖိဒံဖိသၣ်သ့ၣ်တဖၣ်န့ၣ်လီၤ. ဒီးယအဲၣ်ဒိးတဲဝဲဒၣ် ယအဲၣ်ဒိးမၤကတၢၢ်အီၤလၢတၢ်တဲဖိပူတယုၢ် ပူတယုၢ်ဟီန့ၣ်ဒီး အဘၣ်ဃးဒီးဖိၣ်ဃဲကီၢ်ချၢပဒိၣ်န့ၣ်လီၤ. ဒီးတကတီၢ်ဃီစ့ၢ်ကီးဘၣ်ဃးဒီးခိၣ်နၢ်လၢအိၣ်လၢထံလီၢ်ကီၢ်ပူၤ ဖံးအီၣ်မၤအီၣ်တၢ်သ့ၣ်တဖၣ်န့ၣ်လီၤ. တဘျီအခါန့ၣ်ဒီး တၢ်ဂ့ၢ်နီၢ်နီၢ်ကီၢ်ကီၢ်လၢပသ့ၣ်ညါလၢမ့ၢ်ဝဲဒၣ် နီၢ်မုၢ်ယဲၢ်ဖဲန့ၣ်လီၤ. မုၢ်ယဲၢ်ဖဲမ့ၢ်ပိာ်မုၣ်လၢဃံလၤတဂၤဒီး တၢ်ဂ့ၢ်ဝဲတဘၣ်သ့ၣ် သုကနၣ်အကမုာ်ဒီးသုတဆိကမိၣ်လၢအဂ့ၢ်အကျိၤဘၣ်. ဒီးတနံၤညါယအဲၣ်ဒိးဒုးထံၣ်သုဟီန့ၣ်ဒီး ခီဖျိပှၤသးပှၢ်ဒီးတဲပၠးန့ၢ်ယၤတၢ်ဂ့ၢ်ဒီး လၢယတၢ်ဆိကမိၣ်အပူၤဟီန့ၣ်ဒီး ဟဲနုာ်လီၤတခါလၢယအဲၣ်ဒိးဟ့ၣ်ဂံၢ်ဘါဂ့ၤ ဒီးကဲဝဲဒၣ်တၢ်မၤလိတမ့ၢ် ဝဲပဆိကမိၣ်လၢမုၢ်ယဲၢ်ဖဲအပူၤန့ၣ်ဒီး မ့ၢ်တၢ်ကတိၤမုၢ်နၤဒီး ပသးဘၣ်ဒိ မုၢ်ယဲၢ်ဖဲတဟဲက့ၤတမ့ၢ်ကန့ၣ်ဘၣ်. ယအဲၣ်ဒိးဒုးထံၣ်သုတၢ်တခါန့ၣ်န့ၣ် မုၢ်ယဲၢ်ဖဲလၢဟဲအိၣ်ဖျဲၣ်ဒီးဝ့ၢ်လီၢ်ခံန့ၣ်ဒီး အတၢ်ဂ့ၤတၢ်ဝါလၢအမ့ၢ်ဝဲဒၣ် ဖဲလၢအီထံဆၢကတီၢ်န့ၣ် ကိးကပီၤဒီးမ့ၢ်ပိာ်မုၣ်လၢ ဃံလၤဒီး ခီဖျိဒီးသူပှိၤ ပမ့ၢ်တဲတၢ်ကတိၤလၢအလၢာ် အဃိန့ၣ်ဒီး ပိာ်မုၣ်လၢသူပှိၤဃံလၤဝဲန့ၣ်န့ၣ် တုၤလၢဟူထီၣ်သါလီၤဘၣ်ထံကီၢ် ဟူထီၣ်သါလီၤတထံၣ်ဃီန့ၣ်န့ၣ် ပပှၤကညီကလုာ်အခိၣ်အနၢ်မ့ၢ်ဂ့ၤ ပပှၤကညီ ဖဲန့ၣ်အဆၢကတီၢ်သ့ၣ်တဖၣ် ဒ်သိးလၢပှၤကမၤန့ၢ်ဂီၢ်ဂီၢ်န့ၣ် ပမၤဝဲဒၣ်မနုၤလဲၣ်. ပအိးထီၣ်ဝဲဒၣ်မုၢ်ကျိၤဝဲၤကွာ်တၢ်ဖံးတၢ်မၤန့ၣ်လီၤ. လၢပှၤကန့ၢ်ဘၣ်မုၢ်ယဲၢ်ဖဲအံၤန့ၣ်န့ၣ် အဃိန့ၣ်ဒီး လၢခံကတၢၢ်ဒီး ယိၤဒိၣ်သ့ၣ်တဖၣ်နုာ်လီၤမၤဝဲဒၣ် မုၢ်ကျိၤဝဲၤကွာ်တၢ်မၤလၢမ့ၢ်ဝဲဒၣ် တၢ်ဆါတၢ်လဲမ့ၢ်ဂ့ၤ ပှၤဟဲဝံအီၤသ့ၣ်မုၢ် ပှၤဝံအီၤဃိာ် လၢညါတဲပှၤဝံအီၤဃိာ် ဟဲဝံသ့ၣ်မုၢ် ဟဲဝံတၢ် မုၢ်ယဲၢ်ဖဲအိၣ်လၢကစၢၢ်ခံကလိကျါ ကန့ၢ်ဘၣ်ကျိာ် ပပှၤကညီဒီး ပကျိာ်တအိၣ်ပစ့တအိၣ်ဘၣ်. လၢပကျိာ်ပစ့တအိၣ်အဃိဒီး ပှၤဟဲအိးထီၣ်န့ၢ်ပှၤမုၢ်ကျိၤဝဲၤကွာ်တထံၣ်ဃီန့ၣ်ဒီး ပထံၣ်လၢ ပမ့ၢ်လဲၤမၤတၢ်ဒီးပစ့န့ၣ်လီၤ. ခီဖျိပှၤဟဲမၤလၢတၢ်အဃိန့ၣ် ခဲအံၤဒီး ပှၤထံဖိကီၢ်ဖိန့ၣ် လဲၤဘၣ်က့ၤဘၣ်ဘီၣ်ဒီးညီထီၣ် ပထံၣ်ထီၣ်တၢ်အတကထြၢဘ့ၣ်ယါန့ၣ်လီၤ. လၢတၢ်ကတွံၢ်လီၤပှၤဟီန့ၣ်န့ၣ် ပတဆိကမိၣ်ဘၣ်. အဃိဒီးတၢ်ဂ့ၢ်ဝဲန့ၣ် ခဲကဲန့ၣ် ဟဲက့ၤကဒါလံ. ဟဲက့ၤကဒါဝဲဒၣ် ဆူပအိၣ်ကဒီးသီတဘျီ ဒ်သိးလၢ တၢ်ဝဲပပှၤကညီဖိမ့ၢ်ကတီၤသးန့ၣ်ဒီး မတၤတဂၤမးမၤတသ့ဘၣ်. ပတၢ်ကၠိတၢ်ကမီၤလၢအိၣ်ဒီးပှၤလၢမိၢ်ပၢ်ဖံဖုဟ့ၣ်တ့ၢ်ပှၤဝဲန့ၣ်ဒီး ပမ့ၢ်ဟံးဃာ်န့ၣ် မတၤတဂၤမၤလီၤမၢ်တန့ၢ်. နာ်က့ဒီး ပမ့ၢ်ထံၣ်တၢ်လၢအအိၣ်ဖျါလၢတၢ်ချၢဃံတကပၤ လၢပကန့ၢ်ကျိၣ်န့ၢ်စ့ ပကလဲၤဝံဆါအီၤ ပကလဲၤတိၢ်အီၤ ပအံၤဧါ မ့ၢ်ပကလဲၤတိၢ်အီၤ အဃိဒီးပဟဲဆါပအံၤ ပဟဲဆါဒ်သး ပဟဲဝံသ့ၣ်မုၢ် အဃိဒီးမ့ၢ်ယဲၢ်ဖဲနာ်က့န့ၣ်ဒီး ဒ်သိးကအီၣ်ဘၣ်အီဘၣ်အဂီၢ်န့ၣ် အမိၢ်ပၢ်န့ၣ်မၢအီၤယံာ်လီၤ. နာ်က့ဒီးပှၤလၢဟဲဝံဟဲအိၣ်ထီၣ်ဝဲဒၣ်မုၢ်ကျိၤဝဲၤကွာ်တၢ်ဖံးတၢ်မၤန့ၣ်ဒီး အတမ့ၢ်လၢအအဲၣ်ဒိးဟ့ၣ်နၤစ့နီတဘၣ်ဘၣ် ပမ့ၢ်တဲန့ၣ် တၢ်တအဲၣ်ဒိးလၢဟဲမၤလဲၤထီၣ်လဲၤထီ နထံလီၢ်ကီၢ်ပူၤဘၣ်. အဲၣ်ဒိးဟဲယုၢ်တံၢ် အဲၣ်ဒိးဟဲဖျးပၢၢ်တၢ်န့ၣ်လီၤ. ပမ့ၢ်တဲလၢခံကတၢၢ်န့ၣ်လီၤ လၢတၢ်အိၣ်ထီၣ်မုၢ်ကျိၤဝဲၤကွာ်လၢအမ့ၢ်တၢ်ကူလဲၢ်မၤကၤ တၢ်ဝံအီၣ်ဃာ်အီၤအဝဲန့ၣ်ဒီး မုၢ်ယဲၢ်ဖဲန့ၣ်ဒီး ဘၣ်လီၤမၢ် ပပှၤကညီတၢ်ဂ့ၢ်တၢ်ဘှဲဘၣ်လီၤမၢ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ခဲခဲအံၤန့ၣ် ဟဲက့ၤကဒါလံ တၢ်ကမၤဝဲဒၣ်ပထံပကီၢ် တၢ်ကမၤဝဲဒၣ် တၢ်မၤပှၤမျိုးမျိုးန့ၣ်လီၤ. တၢ်ကတီဝဲဒၣ်ထံတမၢၢ် လၢကတီဝဲအဂီၢ်န့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်ဆူးတၢ်ဆါသ့ၣ်တဖၣ် ညၣ်အဃၢ်အိၣ် လၢပျၢၤညၣ်အဃၢ်တအိၣ်နီတဘျီဒီး လၢညၣ်အဃၢ်က့ၤအိၣ်ထီၣ်က့ၤလၢခဲခဲအံၤန့ၣ်ဒီး လၢညၣ်အဃၢ်အိၣ်ဘျီန့ၣ် ပှၤတဲလၢညၣ်ဝဲန့ၣ် ပှၤအီၣ်တဂ့ၤဘၣ် တဝဲပှၤကဒုးတၢ်ဃုန့ၣ်ဒီး ထံခါ ထံခါနအီတသ့ဘၣ်အဃိန့ၣ်ဒီး အိၣ်ဒၣ်မၤတီၤလီၤ နမ့ၢ်တီၤလီၤန့ၣ် ထုးထီၣ်က့ၤလၢမ့ၣ်အူဖးဆါန့ၣ်န့ၣ် ထုးထီၣ်က့ၤလၢအဝဲန့ၣ် ကကဲဘျုးကဲဖှိၣ် ပှၤကမၤဝဲဒ်န့ၣ်လီၤ. နာ်က့ဒီးမ့မ့ၢ်ဖိၣ်ဃဲကီၢ်ချၢဒီး တၢ်လၢနကမၤနရဲၣ်နကျဲၤသ့ၣ်တဖၣ်အံၤန့ၣ်ဒီး အအိၣ်ပာ်ဘၣ်စၢၤ လၢလံာ်တၢ်ကွဲးပာ်ဘၣ်စၢၤဝံၤလၢာ်ကၠီလံ အဃိဒီးပဒုၣ်ပဒါန့ၣ်ဂဲၤပှၤ အကပၤအကပၤ ဒီးပခိၣ်ပနၢ်တနီၤနီၤဟီန့ၣ်ဒီး လီၤဘျၢ တဆိကမိၣ်တၢ်လၢအလဲၤခီဖျိန့ၢ်ဝဲဘၣ်. အဃိဒီးတၢ်လၢယတဲသ့ၣ်တဖၣ်အံၤမ့ၢ်ဒၣ် ယဒုးသ့ၣ်နီၣ်လိာ်သကိးပသးန့ၣ်လီၤ. မ့ၢ်ယဲၢ်ဖဲဘၣ်လီၤကွံာ်ဝဲဒၣ်လၢ ပပှၤကညီစုပူၤန့ၣ်ဒီး ပှၤမၤဝဲဒၣ်လၢမုၢ်ကျိၤဝဲၤကွာ်တၢ်ဖံးတၢ်မၤ ပှၤအိၣ်ဒီးမုၢ်ကျိၤဝဲၤကွာ်တၢ်ဖံးတၢ်မၤဒီး မ့ၢ်ယဲၢ်ဖဲန့ၣ်ဘၣ်လီၤဝဲဒၣ်ဆူယိၤဒိၣ်စုပူၤန့ၣ်လီၤ. သုးက့ယဲၢ် ကီၢ်သူလ့ၤ ယအဲၣ်ဒိးလၢသုဝဲခိၣ်နၢ် မိၢ်ပၢ်သရၣ်သမါ ပှၤဒိၣ်ပှၤထီခဲလၢာ်ခဲဆ့ သုကကၠီၣ်မဲာ်ကၠီၣ်နါ သုကကွၢ်တၢ်ဝဲအံၤ အမ့ၢ်ဒၣ်ယဒုးသ့ၣ်နီၣ်လိာ်သးဒီးတၢ်လၢ တၢ်မ့ၢ်တၢ်တီနီၢ်နီၢ်လၢအကဲထီၣ်သးလၢပပှၤကညီ တၢ်လၢယတဲတဘၣ်တမ့ၢ် ယဟးတဲဟုၣ်တဲဘျးတဲနါကၠိဘၣ်. အမ့ၢ်တၢ်မ့ၢ်တၢ်တီလၢပှၤကတၢၢ်န့ၣ်လီၤ. အဃိဒီးတနံၤညါဒ်အိၣ်ဒၣ်လၢယတဲပၠးန့ၢ်သုတၢ်အိၣ်သး လၢဘၣ်ဃးလၢပခိၣ်ပနၢ်လံၣ်အီၣ်လီအီၣ်ပှၤဒ်လဲၣ်, ဒီးပဘၣ်ကတီၤပသးဆူညါဒ်လဲၣ်, ပှၤကဟဲလံၣ်အီၣ်လီအီၣ်ပှၤဒ်လဲၣ်. ပမ့ၢ်အိၣ်ကတဲာ်ကတီၤပသးန့ၣ်ဒီး တၢ်သ့ၣ်တဖၣ်အံၤ ပတြီဆၢအီၤကန့ၢ် ဒီးပလဲၤခီဖျိအီၤကန့ၢ်န့ၣ်လီၤ. ပတဘၣ်ဆိကမိၣ်လၢမ့ၢ်ယဲၢ်ဖဲလဲၤဝံသ့ၣ်မုၢ်ခံဝံသၢဝံဒီးန့ၣ်ဒီးကျိၣ်စ့ဝဲ မိၢ်ပှၤသူၣ်ခုသးခု ပှၤကညီဒီးပကမျၢၢ်လဲၤဖံးဘၣ်မၤဘၣ်တၢ်ခဲ ပကမျၢၢ်န့ၣ် ကျိၣ်အိၣ်ထီၣ်စ့အိၣ်ထီၣ် တဘၣ်ဆိကမိၣ်တၢ်ဒ်န့ၣ်တဂ့ၤ. နမ့ၢ်ဒၣ်ဆိကမိၣ်ယါန့ၣ်ဒီး နတၢ်ဂ့ၤတၢ်ဝါ နတၢ်ဃံတၢ်လၤလၢအဒိၣ်ဒိၣ်မုၢ်မုၢ်လၢပှၤကသူက့ၤလၢပှၤဘီပှၤမုၢ်အဂီၢ် တစိၤသးလၢပှၤထံပှၤကီၢ်ကအိၣ်ဂၢၢ်အိၣ်ကျၢၤအဂီၢ်န့ၣ်န့ၣ် အဃိဒီးတၢ်တဲဝဲဒၣ်ခီဖျိလၢမ့ၢ်ယဲၢ်ဖဲဃိဒီးယိၤဒိၣ်န့ၣ်ဒီး ထံကီၢ်ယိၤန့ၣ်ဒီး ထံကီၢ်အိၣ်ဂၢၢ်အိၣ်ကျၢၤတုၤမုၢ်မဆါတနံၤညါလီၤ. ပတၢ်ဂ့ၤတၢ်ဝါလၢအကဘၣ်အိၣ်ဂၢၢ်အိၣ်ကျၢၤန့ၣ်ဒီး ပဟဲမၤန့ၢ်ပှၤမုၢ်ကျိၤဝဲၤကွာ်တစဲးဖိဒီး ကဲထီၣ်က့ၤပှၤတၢ်အိၣ်ပှၤဂၤတၢ်အိၣ်ဂၢၢ်အိၣ်ကျၢၤန့ၣ်ဒီး ယအဲၣ်ဒိးလၢခိၣ်နၢ် ကိးနီၢ်ဂၤဒဲး ပကဆိကမိၣ်ပှၤကညီတၢ်ဆိကမိၣ်ဒီးမၤပှၤကညီတၢ်မၤန့ၣ်တက့ၢ်. ပမ့ၢ်ဟဲတဲသုကလုာ်ဒူၣ်ခဲလၢာ် ကလုာ်ဒူၣ်ခဲလၢာ် ပကဲပှၤကညီ ပတမ့ၢ်ကလုာ်ဒူၣ်ခဲလၢာ်ဘၣ်. ပကဲပှၤကညီန့ၣ်ဒီး ပဘၣ်ကဲဆိပှၤကညီန့ၣ်လီၤ. တၢ်ဂၤန့ၣ်ကဘၣ်ဟဲလီၤက့ၤ တၢ်မၤဂၢၢ်မၤကျၢၤ တၢ်အိၣ်ဂၢၢ်အိၣ်ကျၢၤန့ၣ် ကဘၣ်ကးလီၤသးလၢပပှၤကညီဟံၣ်ဒူၣ်ဃီဖိ အတဝၢပူၤ ပှၤကညီအသးပူၤဝံၤမး တၢ်ဝဲတၢ်တဂၢၢ်တကျၢၤဒံးဘၣ် ပမူဒီးအိၣ်ဒီးပကလုာ်ဒူၣ်ကလုာ်ဒူၣ်ဖိ ကလုာ်ဒူၣ်ခဲလၢာ်အခွဲးအယာ် တၢ်န့ၣ်မ့ၢ်ဒၣ်ပယီၤတၢ်ဖံးတၢ်မၤန့ၣ်လီၤ. အဃိဒီးပထံၣ်ဘၣ်လၢခိၣ်နၢ်နီၢ်စံၣ်ထီၣ်စံၣ်လီၤစံၣ်ဝ့ၤဝီၤမၤက့ၤတၢ်လၢပှၤကညီ အကျါတချုးလၢၤဘၣ်. ပမ့ၢ်တဲလၢကလုာ်ဒူၣ်ဖိ အိၣ်ဃူအိၣ်ဖိး ပကမၤတၢ်လီၤန့ၣ်န့ၣ် ကၠီၣ်ထီၣ်မဲာ်ကၠီၣ်ထီၣ်နါ အဃိန့ၣ်န့ၣ် အီၣ်ဆါလံၣ်အီၣ်ပှၤဝံၤလံ လၢကလုာ်ဒူၣ်ဖိအဃိန့ၣ်န့ၣ် အဃိဒီးပမ့ၢ်တမၤက့ၤပတၢ်မၤဘၣ်န့ၣ်န့ၣ် ပမ့ၢ်စၢၤပတၢ်ဝဲဒၣ်ပတၢ်မၤဒီး လဲၤဝဲဒၣ်ဘံဘူဆါဃးဆါပြးဒီဘ့ၣ်န့ၣ်ဒီး အဝဲန့ၣ်န့ၣ် ပတၢ်န့ၢ်သါန့ၣ်ကလီၤမၢ်ဒၣ်ဝဲန့ၣ်လီၤ. ယတဲတၢ်ဒ်အိၣ်ဒီးမံးနံး 10 20 လံ. အဃိန့ၣ်ဒီး တၢ်ဆၢကတီၢ်ယဆိကမိၣ်သး ယကတဲကတၢၢ်အီၤလၢတၢ်ဂ့ၢ်တခါလၢအလီၤတံၢ်လီၤဆဲး, နကဆိကမိၣ်ကထီတက့ၢ် နာ်က့ယကတဲအီၤဖုၣ်ဖုၣ်ဖိန့ၣ်လီၤ. ဘၣ်ဃးလၢကီၢ်သူလ့ၤ လၢကအိၣ်ဖျါထီၣ်က့ၤဝဲဝဲန့ၣ်န့ၣ် တၢ်လီၢ်တၢ်ကျဲ တၢ်လီၢ်တၢ်ကျဲဒီး လၢပပှၤကလုာ်အိၣ်အလီၢ်, ဒီးပထံဖိကီၢ်ဖိအိၣ်အလီၢ်, ဒီးပသုးမုၢ်သံၣ်ဘိအိၣ်အလီၢ်ဒီး အဝဲန့ၣ်လီၤတံၢ်လံ, လၢတၢ်ပာ်ဂၢၢ်ပာ်ကျၢၤ ပပာ်ဂၢၢ်ပာ်ကျၢၤသ့န့ၣ်လီၤ. ကဲဝဲဒၣ်ကီၢ်သူလ့ၤတၢ်, နာ်က့ပမ့ၢ်ကွၢ်လၢတၢ်ပၢတၢ်ပြးဒီး တအိၣ်လီၤတံၢ်လီၤဆဲးဒံးဘၣ်. ဒီးထီဘိန့ၣ်ဒီး ဟီၣ်ခိၣ်ကီၢ်ချၢပဒိၣ်န့ၣ်ဒီး ဃ့ဝဲဒၣ်တၢ်ခွဲးတၢ်ယာ်လၢကီၢ်သူလ့ၤ ပှၤလၢအိၣ်လၢကီၢ်သူလ့ၤသ့ၣ်တဖၣ် ခိၣ်နၢ်လၢဒိၣ်ထီသ့ၣ်တဖၣ်န့ၣ်ဒီး ပကတဲသကိး ပကဘၣ်မၤဂၢၢ်မၤကျၢၤသကိးဒ်လဲၣ်န့ၣ်ဒီး ထီဘိပအိးထီၣ်ဝဲဒၣ်ပသး ပတၢ်ဆိကမိၣ်န့ၣ်လီၤ. နာ်က့ဒီးဒ်သိးပတဲန့ၣ်လီၤ ခီဖျိလၢဖိၣ်ဃဲအဃိန့ၣ်ဒီး အနီၢ်ကီၢ်ဖိၣ်ဃဲန့ၣ်ဒီး အအိၣ်ပာ်ဃဲဃဲလၢကဲဖိဝဲၢ်ကိလီၤ မ့ၢ်တဲတၢ်ကတိၤလၢ နာ်က့ဒီးပှၤတနာ်ဝဲဘၣ်. နမ့မ့ၢ်ပှၤမိၢ်ပှၤနီၢ်န့ၣ် နတဖျိးလၢ ကလံၤအူနၤန့ၣ် နတဖျိးလၢတၢ်ချၢဘၣ်. ပှၤလၢအခံဃၢသ့ၣ်တဖၣ်န့ၣ် တခွဲးပာ်န့ၣ်လီၤ. ပှၤလၢအခံဖှံတဖၣ်န့ၣ်ခွဲးပာ် ဝဲဒၣ်ပခံဃၢအဃိဒီး ပခွဲးပာ်လံအဃိန့ၣ်ဒီး အိၣ်ဒၣ်လၢပဘၣ်မၤဂၢၢ်မၤကျၢၤက့ၤအီၤန့ၣ်လီၤ. ပကပိာ်ဝဲဒၣ်ပှၤခံနွံက့ၤကီၢ်ဝံၤဒီး ပမ့ၢ်က့ၤန့ၣ်ဒီး ပကက့ၤဒိၣ်ဝဲဒၣ်ကသ့ၣ်ဝါန့ၣ်လီၤ. မ့ၢ်တၢ်လၢယတဲအီၤသ့ၣ်တဖၣ် ပှၤတနီၤဒီးကနၢ်ပၢၢ်ဝဲ တနီၤနီၤကဆိကမိၣ်ဝဲ ယဟးတဲမ့ၢ်ကၢ်တၢ်န့ၣ်လီၤ. တၢ်ဆၢကတီၢ်တယံာ်လၢၤဘၣ်. ပဟဲန့ၣ် ပဟဲဒိဝဲဒၣ် ပဟဲဒိတကးဟဲတီပှၤ, ပမ့ၢ်က့ၤန့ၣ် ပကက့ၤဒိၣ်ကသ့ၣ်ဝါန့ၣ်ဒီး ယဆိကမိၣ်သးသုကနၢ်ပၢၢ်လီၤ. အဝဲန့ၣ်န့ၣ် ပအိၣ်လၢတၢ်ရဲၣ်တၢ်ကျဲၤပူၤ ဒီးပရဲၣ်ပကျဲၤရဲၣ်ဃဲၤဃဲၤလီၤ. ဒီးတမ့ၢ်တၢ်ညီဘၣ်. နာ်က့ဒီး မ့ၢ်တၢ်လၢအကဲထီၣ်သ့န့ၣ်လီၤန့ၣ် ပအဲၣ်ဒိးတဲထံဖိကီၢ်ဖိကမျၢၢ်န့ၣ် ကနၣ်ထွဲဖိၣ်ဃဲကီၢ်ချၢဒီးဟ့ၣ်ဂံၢ်ဘါ ဖိၣ်ဃဲကီၢ်ချၢပဒိၣ် သုကအိၣ်ခိးတၢ်ကရၢကရိမတၤလဲၣ်. ယတဲတၢ်ကရၢကရိမ့ၢ်ဒၣ်နၤလီၤ, မ့ၢ်ဒၣ်ယၤလီၤ. သုကအိၣ်ခိးပဒိၣ်မတၤလဲၣ်, ပဒိၣ်န့ၣ်မ့ၢ်ဒၣ်နၤဒီးယၤလီၤ. သုကအိၣ်ခိးထံဖိကီၢ်ဖိမတၤလဲၣ်, နၤဒီးယၤလီၤ. သုကအိၣ်ခိးမတၤလဲၣ်, ကီၢ်သူလ့ၤန့ၣ်မ့ၢ်ဒၣ်နၤဒီးယၤလီၤ. အဆၢကတီၢ်ဘၣ်လၢပဘၣ်ကတီၤထီၣ်န့ၣ်လီၤ. နကီၢ်တၢ်ဂ့ၢ်ဝဲဘၣ်ထွဲဝဲဒၣ်ဒီး တၢ်ဂ့ၢ်ဒ်အိၣ်တကုာ်ခံကုာ်လၢယဘၣ်တဲအီၤန့ၣ်ဒီး ယဆိကမိၣ်သးဒီးတၢ်ဆၢကတီၢ်လဲၤတလၢအဃိဒီး ယကကတဲကတၢၢ်ဂ့ၤ အိၣ်တ့ၢ်ဒၣ်ခံကုာ်လၢအဘၣ်ဃးဒီး တၢ်ဘၣ်ထွဲဘၣ်ဃးဝဲဒၣ်ဒီး ဖိၣ်ဃဲကီၢ်ချၢပဒိၣ်အတၢ်ဖံးတၢ်မၤ အဝဲန့ၣ်လီၤ. ဘၣ်ဃးဝဲဒၣ်လၢ ဒ်သိးလၢပှၤကထံၣ်ဝဲဒၣ်ဖိၣ်ဃဲကီၢ်ချၢပဒိၣ်အတၢ်မၤဖျိဖျိဖျါဖျါရှဲရှဲအဂီၢ်န့ၣ်န့ၣ် တၢ်ဂ့ၢ်အိၣ်ဒံးဒၣ်ခံကုာ်ဖိလၢယဘၣ်တဲအီၤန့ၣ်လီၤ. နာ်က့န့ၣ်ဒီး ခီဖျိတၢ်ဆၢကတီၢ်န့ၣ်ဒီး လဲၤတလၢလံအဃိန့ၣ်ဒီး ယကပာ်ပတုာ်အီၤဖဲအံၤ ဒီးခဲမုၢ်ဆ့ၣ်မး ယကတဲကတၢၢ်ဂ့ၤဘၣ်ဃးတၢ်ဂ့ၢ်ဝဲန့ၣ် အဃိန့ၣ်ဒီး ယစံးဘျုးဘၣ်က့ၤ ပှၤကိးနီၢ်ဂၤဒဲးလၢမဲာ်ကၠီၣ်ဒီးနါကၠီၣ်ဒီးအိၣ်ဒီဒူၣ်လံ. ဒီးတၢ်လၢယတဲအီၤဝဲန့ၣ် ပှၤနၢ်ပၢၢ်အိၣ်ဒီဒူၣ်လံ. ဒီးတၢ်လၢယမၤအီၤဝဲန့ၣ်ဒီး တမ့ၢ်ယနီၢ်ကစၢ်တဂၤယမၤတၢ်ဘၣ်. တမ့ၢ်လၢယဟးတဲတၢ်လၢယနီၢ်ကစၢ်တဂၤဘၣ်. ယအဲၣ်ဒိးတဲသုဒ်န့ၣ်လီၤ. ပှၤသူၣ်က့သးပှၢ်လၢအမဲတအိၣ်လၢၤဘၣ်န့ၣ် ဟ့ၣ်ကူၣ်ဖးဘၣ်, ခိၣ်ဆူၣ်ဝါလၢဟ့ၣ်ကူၣ်ဖးဘၣ်အိၣ် ပှၤလၢအီၣ်မ့ၤမီၢ်လၢအနံၣ်လၢအဆံလၢအကယၤတဖၣ်, လါလၢအကယၤသ့ၣ်တဖၣ် ဟ့ၣ်ကူၣ်ဖးဘၣ်အိၣ် ဒီးယနာ်သပှၢ်ကတၢၢ်ခိၣ်နၢ်အါဒံအါဂၤန့ၣ်လီၤ. လၢသူၣ်လၢသးမ့ၢ်ဂ့ၤ လၢနီၢ်ခိမ့ၢ်ဂ့ၤ အိၣ်လၢပလီၢ်ခံဒီး ဘါထုကဖၣ်လၢပတသ့ၣ်ညါဒၣ်လဲာ်အီၤဘၣ်န့ၣ် အိၣ်ဝဲဒၣ်. အဃိဒီးဖိၣ်ဃဲကီၢ်ချၢတၢ်မၤတၢ်န့ၣ်ဒီး မၤတၢ်လၢတၢ်တီတၢ်လိၤန့ၣ်လီၤ. သးဟ့တၢ်အီၣ်ခိၣ်ဖးလၢ်ဆိတၢ်ကဘျူးကဘျၣ်သ့ၣ်တဖၣ်န့ၣ်လီၤ. တၢ်တတြီတၢ်တဖၣ်န့ၣ်ဒီး ဖိၣ်ဃဲကီၢ်ချၢပဒိၣ်ထီဒါအီၤ ဒီးဖိၣ်ဃဲကီၢ်ချၢအဲၣ်ဒိးဟဲက့ၤစိာ်က့ၤတၢ်မ့ၢ်တၢ်တီ တၢ်တီတၢ်လိၤလၢအအိၣ်တ့ၢ်ပာ်လၢညါန့ၣ် တနံၤညါယထံၣ်ဒီးတၢ်ပိာ်မုၣ်ဖိတဂၤဝဲ ယကွၢ်မၤမၤလၢဝဲ အကဲဝဲဒၣ် အကဲပှၤကွၢ်ကဆီဖိ ဝံၤဘျီန့ၣ်ဒီးအပၢ်န့ၣ်န့ၣ် လဲၤမၤန့ၢ်အီၤကဖံးသး ဒီးအပၢ်န့ၣ်ပာ်လၢကျဲမုၢ်ဖးဒ့ လၢကျဲ ဒီးန့ၣ်ပာ်ဝဲမၤဝဲဒၣ်တၢ်ဝံၣ်နီၣ်တခါ တုၤလၢတၢ်ဝံၣ်နီၣ်တခါန့ၣ်မ့ၢ်အိၣ်န့ၣ်န့ၣ် ပှၤတဂၤမ့ၢ်ထံၣ်ဝဲန့ၣ်ဒီး အထံၣ်တၢ်သူတၢ်သၣ်အခါန့ၣ်က့ဒီး အီၣ်အိၣ်ဒီးတၢ်ဝံၣ်နီၣ် နမ့ၢ်တမၤတၢ်ဝံၣ်နီၣ်ဟါန့ၣ်ဒီးပှၤအီၣ်သ့ ခီဖျိပှၤတနီၤဆိကမိၣ်ပှၤအီၣ်တလၢာ် ပှၤဘျးလီၤယါန့ၣ်သ့လီၤ. နာ်က့ မ့ၢ်တုၤလၢအိၣ်ဒီးတၢ်ဝံၣ်ပနီၣ်တခါ တၢ်ဘိၣ်ဝံၣ်ပနီၣ်တခါလီၤန့ၣ် ပှၤထံၣ်အီၤ ပှၤပာ်န့ၢ်ပှၤတဂၤဂၤဂီၢ်န့ၣ် ပှၤတအီၣ်လၢၤဘၣ် ပှၤတဖီၣ်ဘိဘၣ်. အဃိန့ၣ်န့ၣ် တၢ်ကတိၤလၢခံကတၢၢ်တထံၣ်န့ၣ်န့ၣ် ယအဲၣ်ဒိးတဲနီၤ ဖဲကီၤလၤပၢတၢ်န့ၣ်တဲဒၣ် ကီၤလၤပၢတၢ်န့ၣ် စ့မ့ၢ်လီၤတဲာ်တဘးန့ၣ် နဃုတဘၣ်လၢၤဘၣ်. စ့မ့ၢ်လီၤတဲာ်တသံန့ၣ် နဃုတဘၣ်, နဃုဘၣ်ကီ, စ့လီၤတဲာ်တသံန့ၣ် နဃုဘၣ်ကီ. အန့ၣ်ကီၤလၤပၢတၢ် တုၤလၢပှၤကညီမ့ၢ်ပၢတၢ်န့ၣ် တဲဒၣ်ထးကမဲာ်ခံတကံၢ်ဖိဒီးလီၤတဲာ်န့ၣ် ပှၤဃုဘၣ်လီၤ. ပှၤကညီမ့ၢ်ပၢတၢ်န့ၣ် အဃိလၢတၢ်ဝဲကလၢထီၣ်ပှဲၤထီၣ် ပဘၣ်ကတဲာ်ကတီၤပသးန့ၣ်လီၤ. အခီပညီစံးတၢ်န့ၣ်ဒီး ဖဲလၢကီၤလၤဝါပၢတၢ်ဆၢကတီၢ်ဝဲန့ၣ်န့ၣ် နက့မ့ၢ်လီၤတဲာ်တဘၣ် ပှၤထံၣ်ပှၤတဝံၤလီၤ. ပှၤတၢ်တမ့ၢ်ပှၤတၢ် ပှၤတသ့ၣ်ညါဘၣ်. နချုးယၤယီၤ နချုးယၤယီၤလီၤ တၢ်ကတိၤန့ၣ်ပှၤတဲယၤန့ၣ် နာ်က့တုၤလၢပပှၤကညီမ့ၢ်ပၢတၢ်န့ၣ်ဒီး ထးမဲာ်ခံဖိတကုဒၣ်လဲာ် တၢ်ဆံးဆံးဖိတခါဒၣ်လဲာ် မ့တမ့ၢ်ပတၢ်ဘၣ်န့ၣ်န့ၣ် ပှၤဟံးဒီးပှၤပာ်က့ၤဒၣ် ဒ်သိးပှၤကိးဂၤဒဲးကထံၣ်ဖျါဝဲအဂီၢ် ဒီးပှၤလၢဟဲကဒါအဃိဒီး ပှၤဟဲဒီးပှၤထံၣ်ကိးဂၤဒဲး တမ့ၢ်ပှၤတၢ် ပှၤလၢအမ့ၢ်တၢ်ဟံးက့ၤဝဲဒၣ်န့ၣ်လီၤ. ခီပညီတၢ်ဆံးဆံးဖိဒၣ်လဲာ်န့ၣ်ဒီး ပှၤထံၣ်ဝဲဒၣ်ခဲလၢာ်န့ၣ်လီၤ. ခီပညီန့ၣ်ဒီး တၢ်တီတၢ်လိၤ အဝဲန့ၣ်န့ၣ် တၢ်သ့ၣ်တဖၣ်အံၤဒီး အမ့ၢ်တအိၣ်လၢပပူၤဘၣ်, တၢ်သ့ၣ်တဖၣ်မ့ၢ်တအိၣ်လၢပကဲခိၣ်ကဲနၢ်, ပတၢ်ဆိကမိၣ် ပဆိကမိၣ်ထဲတၢ်လဲၤထီၣ်လဲၤထီ ပကမၤတၢ်ဒ်ပှၤဂၤခဲလၢာ်ခဲဆ့န့ၣ်ဒီး တမ့ၢ်ပတၢ်န့ၢ်သါခဲလၢာ်ဘၣ်. ပှၤတကလုာ်တကလုာ်ဒီးတၢ်န့ၢ်သါလီၤဆီန့ၣ်လီၤ. အဝဲတၢ်လၢဖိၣ်ဃဲအဲၣ်ဒိးတဲယၤန့ၣ် ပှၤကညီမ့ၢ်ပၢတၢ်န့ၣ် ထးမဲာ်ခံတကုဖိဒၣ်လဲာ်န့ၣ် တၢ်ထံၣ်အီၤန့ၣ်လီၤ. အဃိအံၤ ပကကျဲးစၢးသကိး, ပကကျဲးစၢး, တၢ်ဂ့ၢ်ခံကုာ်န့ၣ်ဒီး ပကတဲကတၢၢ်က့ၤ ခဲမုၢ်ဆ့ၣ်, အဃိဒီးပအဲၣ်ဒိးလၢသုကိးနီၢ်ဂၤဒဲး သုကဟဲနုာ်လီၤဘၣ်က့ၤ တၢ်ဂ့ၢ်ခံထံၣ်လၢယကတဲတၢ်န့ၣ် ဘၣ်ဃးဝဲဒၣ်ဒီး တၢ်ပိာ်ထွဲမၤထွဲဝဲဒၣ် ဖိၣ်ဃဲကီၢ်ချၢပဒိၣ်အတၢ်ဖံးတၢ်မၤလၢ ကလဲၤတုၤဝဲဒၣ်လၢ ပှၤအါဂၤ ဆၢကတီၢ်ကိးဒံးဝဲဒၣ် တဆၢကတီၢ်လၢပှၤအါဂၤကဟဲနုာ်လီၤဒီးထီဒါဝဲဒၣ် ဖိၣ်ဃဲကီၢ်ချၢပဒိၣ်ဝဲန့ၣ်လီၤ. အဝဲဒီးလီၤတံၢ်လီၤ, လီၤတံၢ်လီၤ. အဃိန့ၣ်ဒီး နာ်က့ဒီးဖိၣ်ဃဲကီၢ်ချၢပဒိၣ်ဝဲ ခီဖျိလၢအိၣ်ဆၢထၢၣ်လၢတၢ်သ့ၣ်ညါ လၢဝံဧိၤမီၢ်ဧိၤပာ်လီၤလံဝဲတခါအံၤအဃိန့ၣ် ဖိၣ်ဃဲကီၢ်ချၢပဒိၣ်ဝဲတပျံၤတၢ်နီတမံၤဘၣ်. ပှၤတနီၤဆိကမိၣ်လၢတၢ်စံၣ်ညီၣ်တတီန့ၣ် ကမၤနၢၤတၢ်စံၣ်ညီၣ်တတီန့ၣ်လီၤ. ထံလၢအကဒုဒီယုၢ်န့ၣ်ဒီး နဘၣ်သ့ၣ်ညါလၢပှၤမၤကဒုအီၤ တၢ်မၤကဒုအီၤဝဲတခါခါန့ၣ်လီၤ. တၢ်မၤကဒုအီၤမ့ၢ်တအိၣ်လၢၤဘၣ်, ပှၤမ့ၢ်တမၤကဒုနီတဂၤန့ၣ် အဆံးထီၣ်န့ၣ်လီၤ. ခိၣ်လိာ်ကျိဒုဖဲလဲၣ်ဒုဒု နလဲၤဘျၢထီၣ် နဟဲက့ၤပာ်လၢခွါအိၣ်န့ၣ် နစုၣ်လီၤဒီး လဲၤဆံးလဲၤဝါ ဆှံထီၣ်လၢကၠီလီၤ. ဒ်တၢ်ဂ့ၢ်ဝဲအံၤ ခဲမုၢ်ဆ့ၣ် ပကတဲကတၢၢ်က့ၤ ဒီးအဒိၣ်အါဟ့ၣ်ဒိးစံးဘျုးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါလၢဟဲကွၢ်ဒၣ်ဒီး comment လီၤတၢ်ဟ့ၣ်ဘၣ်ယၤသးအဂီၢ်သ့ၣ်တဖၣ်, ယစံးဘျုးသုကိးနီၢ်ဂၤဒဲး, ဒီးယပာ်လုၢ်ပာ်ပှ့ၤသုကိးနီၢ်ဂၤဒဲးန့ၣ်လီၤ. ပှၤလၢ သုမ့ၢ်သ့ၣ်ညါလၢသုတံၤသုသကိး တဟဲခီၣ် တဟဲ share ဒံးဘၣ် တဟဲ subscribe ဘၣ်ဒံးဘၣ်သ့ၣ်တဖၣ်န့ၣ်ဒီး ဟ့ၣ်ဂံၢ်ဘါလိာ်သကိးပသး, ယတၢ်ဒ်လိၣ်အါထီၣ်ကဲနၤ ယတၢ်န့ၣ်အခိၣ်လီၤဆိကမးမးဒီး ပှၤလၢ subscribe ဘၣ်န့ၣ်နီၤ, အဝဲယပှၤန့ၣ်အတအါထီၣ်ဘၣ် ပမ့ၢ်တဲန့ၣ် ပှၤကွၢ်တၢ်ဖိဒီး အဝဲအိၣ်ပိာ်မၤ အဝဲဒၣ်တအါဘၣ်တစှၤဘၣ်ဘၣ်ကီးလီၤ. ပှၤ3000 4000 4000 5000 ပှၤကွၢ်အိၣ်လီၤ. နာ်က့မ့ၢ်လၢပှၤကဟဲ subscribe ပှၤကဟဲကဲအီၤ ကဟဲမၤဘၣ်ထွဲအသးအါထီၣ်ဂီၢ်ထီၣ်လၢ ကမၤအါထီၣ်နီၣ်ဂံၢ်လၢ subscribe လၢပှၤ မိၢ်လံၤမိၢ်ပှၢ်ကအါထီၣ်ဒ်တအိၣ်ဘၣ်. ဝဲလီၤစှၤတလါတလါန့ၣ် အစှၤလီၤ, တလါန့ၣ်အါထီၣ်တစဲးဖိန့ၣ် အဃိန့ၣ်ဒီး ဟ့ၣ်ဂံၢ်ဘါလိာ်သကိးပသး တၢ်မၤန့ၣ်ဒီးပမၤတဂၤတသ့ဘၣ်. တဲန့ၣ်ဒီးပသ့ၣ်ညါလီၤ. တၢ်မၤကိးမံၤဒဲးဒီးကမျၢၢ်မ့ၢ်အိၣ်လၢနလီၢ်ခံ, ဒီးနမ့ၢ်မၤတၢ်တီတီလိၤလိၤ ဒ်ကမျၢၢ်တၢ်ဘၣ်သးဒီး နမၤတၢ်ဒ်နတဲတၢ်အသိးန့ၣ်ဒီး တၢ်မၤန့ၣ်ကဲထီၣ်လိၣ်ထီၣ်သ့ဝဲဒၣ်လီၤန့ၣ်န့ၣ် အဝဲန့ၣ်န့ၣ် ဖိၣ်ဃဲကီၢ်ချၢပဒိၣ်ဒီးတၢ်နာ်ဝဲဒ်န့ၣ်န့ၣ်လီၤ. တၢ်ကီတၢ်ခဲအိၣ်, တၢ်နးတၢ်ဖှီၣ်အိၣ် အဃိဒီးပကဆၢထၢၣ်သကိးဒူဒူ ဃူဃူ လၢတၢ်မ့ၢ်တၢ်တီအပူၤ လၢတၢ်အဲၣ်တၢ်ကွံတၢ်နာ်တၢ်မုၢ်လၢ်တမံၤဃီအပူၤန့ၣ်န့ၣ် မ့ၢ်ဖိၣ်ဃဲကီၢ်ချၢဒိၣ်တဲလၢဟးထီၣ်ကတီၢ်ဒီးနၤဝဲလီၤ. အကွၢ်တၢ်ဖိကိးနီၢ်ဂၤဒဲး ဘၣ်မုာ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ရံၣ်ယၤတဘ့ၣ်ဃီဖီလာ်, ပဝဲဒၣ်တၢ်သူၣ်ခုသးခုတၢ်သူၣ်မံသးမုာ်တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤ ဒီး ပက မၤလၢထီၣ်ပှဲၤထီၣ် ပဝံပမီၢ်တၢ်ကတိၤ, မၤဂၢၢ်မၤကျၢၤပဝံပမီၢ်တၢ်ကတိၤ, ပကသူၣ်ထီၣ်သကိးကီၢ်သူလ့ၤ, မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.